ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, မ်နသုကပှဲၤဒီးတၢ်အံၣ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံနီၢ်ဂၤဒဲးန့ၣ်တက့ၢ်. Rain Gold အိၣ်ဝဲဒၣ်ဒီးတၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် မ့ၢ်ဝဲဒၣ်တၢ်တဲ scary, တၢ်တဲလီၤပျံၤလီၤဖုးဒီး တၢ်တဲလီၤသူၣ်တကဲာ်သးတကဲာ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤအခိၣ်တီမ့ၢ်ဝဲဒၣ် လၢကထံကျိအပူၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်ဆၢကတီၢ်န့ၣ် မ့ၢ်ဝဲဒၣ်ဖဲ 2003 နံၣ်အပူၤန့ၣ်လီၤ. တဲဝဲဒၣ်လၢယိၤဒိၣ်အကီၢ် လၢကလံၤစိးတကပၤန့ၣ် အိၣ်ဝဲဒၣ်ဒီးပှၤမၤအီၣ်ကထံကျိာ်, ပှၤမၤအီၣ်ကထံအလါက့ၤ. တဲဝဲဒၣ်လၢဆၢကတီၢ်ခါအံၤန့ၣ် တုၤဃီၤဝဲဒၣ်လၢ ပှၤသူၣ်လီၤကထံကျိာ်ဒီး ပှၤမၤအီၣ်ကထံအလါလံ. မ့ၢ်တုၤဃီၤဝဲဒၣ်လၢ ပှၤမၤအီၣ်ကထံအလါဒီး ပှၤသူၣ်လီၤကထံအလါန့ၣ် တရူးသထ့သ့ၣ်တဖၣ် ဟဲနုာ်လီၤလၢယိၤဒိၣ်အကီၢ်ပူၤဘျီဒုန့ၣ် ဟဲယဲလီၤဒီး ဟဲမၤအီၣ်ဝဲဒၣ် ဟဲသူၣ်အီၣ်ဝဲဒၣ်ကထံအကျိာ်န့ၣ်လီၤ. မ့ၢ်တုၤဃီၤဝဲဒၣ်လၢပှၤသူၣ်ကထံအလါ ပှၤမၤအီၣ်ကထံကျိာ်အလါလံန့ၣ် ပှၤလၢအညၣ်ဒ့သၣ်တကပၤ, ပှၤဒူဖိသဝီဖိလၢအညၣ်ဒ့သၣ်တကပၤန့ၣ် ညီနုၢ်အဝဲသ့ၣ်လဲၤတူၢ်ငါမၤလဲၤအီၣ်ဝဲဒၣ်ဖဲ ယိၤဒိၣ်အကီၢ်ကလံၤစိးတကပၤန့ၣ်လီၤ. ဒီးပှၤအညၣ်ဒ့သၣ် ပှၤဒူဖိသဝီဖိသ့ၣ်တဖၣ်အံၤန့ၣ် လဲၤကဲန့ၢ်ဝဲဒၣ် တရူးသထ့သ့ၣ်တဖၣ်အပျဲၢ်န့ၣ်လီၤ. တရူးသထ့သ့ၣ်တဖၣ်အံၤန့ၣ် အဝဲသ့ၣ် ငါဝဲဒၣ်ပှၤမၤလဲၤတၢ်ဖိန့ၣ် ငါဝဲဒၣ်ဒီးလံာ်အုၣ်သး လံာ်တၢ်အုၣ်ကီၢ်သ့ၣ် စာချုပ်သ့ၣ် လီၤတံၢ်လီၤဆဲးလီၤမ့ၢ်နီၤ. ခီပညီန့ၣ် တရူးငါဝဲဒၣ်ပှၤမၤတၢ်ဖိတဂၤ, ပှၤမၤတၢ်ဖိတဂၤအံၤန့ၣ် ကဘၣ်မၤန့ၢ်ကထံကျိာ်တုၤလၢတၢ်မၤဝံၤတဲာ်ခဲလၢာ်မးဒီး တရူးန့ၣ်နီၤ ဟ့ၣ်လီၤဝဲဒၣ်ပှၤမၤတၢ်ဖိသ့ၣ်တဖၣ်အဘူးအလဲန့ၣ်လီၤ. တုၤလၢအဝဲသ့ၣ် မၤအီၣ်ဝဲဒၣ်ကထံကျိာ်ဝံၤ တၢ်ဖံးတၢ်မၤဝံၤတဲာ်ခဲလၢာ်ခဲဆ့ဘျီဒုန့ၣ် ပှၤမၤတၢ်ဖိသ့ၣ်တဖၣ်န့ၣ်နီၤ ပှၤတူၢ်ငါတၢ်ဖိသ့ၣ်တဖၣ်န့ၣ် အဝဲသ့ၣ်န့ၢ်ဘၣ်ဝဲဒၣ်စ့လၢဒီကိၣ်လိၣ်လီၤမ့ၢ်နီၤ, တမ့ၢ်န့ၢ်တလါတဘျီ တနွံတဘျီသ့ၣ်တမ့ၢ်ဘၣ်. ခီဖျိလၢအဝဲသ့ၣ်ဒိးန့ၢ်ဘၣ်ဝဲဒၣ်စ့ဒီကိၣ်လိၣ်အဃိသတးဒီး အဝဲသ့ၣ်သူၣ်ခုသးခုက့ၤ ဘျီဒုန့ၣ် ပကတဲဒ်လဲၣ်, နမ့ၢ်ကပှ့ၤတၢ်တခါအီၤဒီး နပှ့ၤတၢ်န့ၣ်မ့ၢ်နီၤ, နမ့ၢ်ကယဲၢ်လီၤတၢ်တခါခါအီၤဒီး နယဲၢ်လီၤတၢ်သ့ၣ်သ့က့ၤမ့ၢ်နီၤ, တမ့ၢ်လၢန့ၢ်တနွံတဘျီ တနံၤတဘျီ တမ့ၢ်ဘၣ်မ့ၢ်နီၤ. အဃိသတးန့ၣ်နီၤ ပှၤလၢအညၣ်ဒ့သၣ် ပှၤတူၢ်ငါတၢ်ဖိသ့ၣ်တဖၣ်န့ၣ် အဲၣ်ဒိးလဲၤမၤဝဲဒၣ် လဲၤတူၢ်ငါဝဲဒၣ် ကထံအတၢ်ဖံးတၢ်မၤမ့ၢ်နီၤ, တၢ်သူၣ်တၢ်ဖျးကထံအတၢ်ဖံးတၢ်မၤတခါအံၤ ဒိၣ်မးန့ၣ်လီၤ. လၢအညၣ်ဒ့သၣ် လၢအညၣ်ဒူသဝီတကပၤန့ၣ် တၢ်ဖံးတၢ်မၤသ့ၣ်တဖၣ်ကးက့ၤမ့ၢ်နီၤ, ဒီးအဝဲသ့ၣ်ကလဲၤမၤဘၣ်တၢ်မၤလၢ ကထံကျိာ်အပူၤန့ၣ် တမ့ၢ်တၢ်ညီက့ၤဘၣ်, ကီဒီးက့ၤနၤ. အပတီၢ်တုၤဒၣ်လဲာ်လၢ နမ့ၢ်သ့ၣ်ညါလီၤသးဒီး ပှၤတဂၤဂၤမ့ၢ်နီၤ, ပှၤတဂၤန့ၣ်ဟီဒုန့ၣ် ကဘၣ်မ့ၢ်အမၤတ့ၢ်တၢ်လၢကထံကျိာ်ပူၤ, ခီပညီန့ၣ် နဘူးတံၢ်ဆွေမျိုးမ့ၢ်အိၣ်လၢ မ့ၢ်အိၣ်ဒီးပှၤမၤတၢ်မၤလၢကထံကျိာ်ပူၤ ပှၤတူၢ်ငါတ့ၢ်လၢကထံကျိာ်ပူၤတဂၤဒု အဝဲန့ၣ်မး ကတဲဒ်လဲၣ်, နကလဲၤမၤဘၣ်တၢ်မၤလၢ ကထံကျိာ်ပူၤအံၤန့ၣ်လီၤ. ပှၤလၢအသ့ၣ်ညါလီၤသးဒီးနၤမ့ၢ်အိၣ် နဘူးတံၢ်ဆွေမျိုးသ့ၣ်တဖၣ်မ့ၢ်အိၣ်ဟီဒုန့ၣ် ညီဒိၣ်ဝဲတစဲးယါဒီးနီၤ. ဘၣ်ကိးနံၣ်နံၣ်န့ၣ် ပှၤလၢနသ့ၣ်ညါလီၤသးအိၣ်လံ, နဘူးတံၢ်ဆွေမျိုးလၢအမၤတၢ်မၤလၢကထံကျိာ်ပူၤအိၣ်လံ ဘၣ်ဆၣ်သနာ်က့န့ၣ် တရူးသ့ၣ်တဖၣ်မ့ၢ်လိၣ်အါထီၣ်ဘၣ်ပှၤကညီ, မ့ၢ်လိၣ်အါထီၣ်ဘၣ်ပှၤမၤတၢ်ဖိမး နကလဲၤမၤဘၣ်တၢ်မၤလီၤ. အဒိ ပှၤကညီပှဲၤလံ, တလိၣ်ဘၣ်ပှၤကညီလၢၤဘၣ်ဟီဒုန့ၣ် အဝဲန့ၣ်ဒု နတန့ၢ်လဲၤဘၣ်ဘၣ်ယါဒီးနီၤ, နဘၣ်အိၣ်ခိးဝဲဒၣ်လၢ ပှၤမ့ၢ်ဟးထီၣ်ပှၤကညီမ့ၢ်လီၤဟိမးဒီး နကလဲၤမၤဘၣ်တၢ်မၤလၢကထံကျိာ်အတၢ်ဖံးတၢ်မၤအံၤန့ၣ်လီၤ. ခီဖျိလၢတရူးသထ့သ့ၣ်တဖၣ်န့ၣ်နီၤ အငါဝဲဒၣ်ဒီနံၣ်ဒီနံၣ်မ့ၢ်နီၤ, တစူၤဂီၢ်တစူၤဂီၢ် အငါဝဲမၤတၢ်ဖိန့ၣ်, ခီပညီန့ၣ် မၤမ့ၢ်ဝံၤမ့ၢ်တဲာ်တုၤလၢ ကထံသ့ၣ်နၤသ့ၣ်ဟးထီၣ်ဝံၤမး အဝဲစ့ဝဲဒၣ်စ့ ဟ့ၣ်လီၤဝဲဒၣ်ပှၤမၤတၢ်ဖိလဲအဃိသတးန့ၣ် တနံၣ်တနံၣ်အတီၢ်ပူၤန့ၣ်နီၤ, ခီပညီန့ၣ် ပှၤကလိၣ်ဘၣ်က့ၤ ပှၤမၤတၢ်ဖိလၢအသီအသီန့ၣ် တအိၣ်ကကြီဘၣ်မ့ၢ်နီၤ. နံၣ်မ့ၢ်ကတၢၢ်မးဒီး ပှၤမၤတၢ်ဖိသ့ၣ်တဖၣ်န့ၣ် ပှၤလိၣ်ဘၣ်မးန့ၣ်မးနီၤ. မ့မ့ၢ်လၢတနံၣ်တီၢ်ပူၤဒီး တဘၣ်လိၣ်မုၢ်လၢ်လၢနကလဲၤနုာ်လီၤပှၤလီၢ်တဂ့ၤနီၤ. Okay, လၢတၢ်တနံၣ်အံၤတီၢ်ပူၤန့ၣ်နီၤ ခီပညီလၢပှၤအိၣ်တဆူၣ်အိၣ်တချ့ဘၣ် ပှၤဘၣ်ဒိဘၣ်ထံးလၢပှၤမၤတၢ်တကဲဘၣ်မ့ၢ်အိၣ်မးဒီး နကဒိးန့ၢ်ဘၣ်တၢ်ခွဲးတၢ်ယာ်ဒီး နကလဲၤမၤဘၣ်တၢ်မၤလၢကထံကျိးအံၤန့ၣ်လီၤနီၤ. နကန့ၢ်ဘၣ်တၢ်မၤလၢကထံကျိးအဂီၢ်, နကလဲၤမၤဘၣ်တၢ်မၤလၢကထံကျိးပူၤအံၤန့ၣ် တမ့ၢ်တၢ်ညီက့ဘၣ်. တလီၤဆီဒီး နကလဲၤမၤတၢ်မၤလၢထံဂုၤကီၢ်ဂၤက့ဘၣ်. ပ့ၤတိတဂၤ ဒိးန့ၢ်ဘၣ်ဝဲဒၣ် လံာ်ပရၢတဘ့ၣ်လၢ အတခွါအကၠီအိၣ်အဃိသတးဒီး အဝဲသးခုဝဲဒၣ်ဒိၣ်မးန့ၣ်လီၤ. တၢ်ဂ့ၢ်တၢ်ကျိၤလၢလံာ်ပူၤအံၤဟီဒုန့ၣ် အကၠီကဲအတခွါယါဒီးနီၤ အတခွါမျိုးသူန့ၣ် ဆှၢလီၤဝဲဒၣ်လံာ်ပရၢတဘ့ၣ်အံၤန့ၣ် တဲဝဲဒၣ်ဘၣ်ဃးဒီး သရူးသထ့သ့ၣ်တဖၣ် လိၣ်ဘၣ်ပှၤမၤတၢ်ဖိလၢအသီမးနီၤ လိၣ်အါထီၣ်ပှၤမၤတၢ်ဖိလၢကထံကျိးတၢ်ဂ့ၢ်န့ၣ်လီၤနီၤ. ဖဲန့ၣ်အဆၢကတီၢ်န့ၣ်နီၤ သဝီလၢအယံၤဒီးခူဒီးဝ့ၢ်သ့ၣ်တဖၣ်န့ၣ် phone အ line တန့ၢ်ဒံးဘၣ်. ထဲခူပူၤဝ့ၢ်ပူၤမးန့ၣ် phone line တမၣ်ဘၣ်, phone စးယါထီၣ်တပှဲၤဘၣ်နီၤ. မ့မ့ၢ်လၢဒူသဝီတကပၤဒီး လိၣ်တဲလၢၤဘၣ်. အဃိသတးန့ၣ်နီၤ အဝဲသ့ၣ်မ့ၢ်ကမၤတၢ်ဆဲးကျိးန့ၣ် ဘၣ်ဆဲးကျိးလိာ်သးလၢလံာ်ပရၢလီၤ. ခီဖျိလၢပ့ၤတိဒိးန့ၢ်ဘၣ်ဝဲဒၣ်လံာ်ပရၢတဘ့ၣ်အံၤအဃိသတးဒီး ပ့ၤတိတဂၤအသူၣ်ခုအသးခုဒိၣ်မး. တုၤလၢမုၢ်နံၤတၢ်ဆၢကတီၢ်ဘၣ်လီၤဒုန့ၣ် ပ့ၤတိတဂၤ ဘိၣ်ထီၣ်ဝဲဒၣ်အတၢ်ဘံၣ်တၢ်ဘိၣ်သ့ၣ်တဖၣ်ဝံၤဘျီဒုဒီး တချုးလၢအလဲၤတၢ်ဒံးဘၣ်န့ၣ် ချံးလီၤခီၣ်ဒီးဘါလီၤဝဲဒၣ်အမိၢ်န့ၣ်လီၤ. အၢ ဖိခွါပ့ၤတိ, သးဒူၣ် သးဒူၣ် သးဒူၣ်, ဖိခွါပ့ၤတိ, နလဲၤလၢပှၤဒူပှၤသဝီန့ၣ်ယါ, အိၣ်ဒီးတၢ်ပလီၢ်ပဒီ အိၣ်ဒီးတတံာ်သ့ၣ်က့ၤ. မ့ၢ်မိၢ်, တဘၣ်လိၣ်ကိၢ်တၢ်နီတမံၤဘၣ်မိၢ်ဧၢ. မိၢ်ဧၢ, ယလဲၤတူၢ်ငါမၤအီၣ်ကထံကျိး တနံၣ်ညါအံၤမ့ၢ်ဝံၤန့ၣ်ယါ, ယကဖိးဃုထီၣ်ဒီးစ့ဘိၣ်ဘျီဒုန့ၣ် ယကဟးက့ၤလၢမိၢ်မိၢ်အိၣ်. ဘျီဒုန့ၣ်ယါမိၢ်, ယကဘှီဂ့ၤထီၣ်ဒီးဟံၣ်, မ့ၢ်ဝံၤဘျီဒုန့ၣ် ဖဲပပၢ်အိၣ်တဆူၣ်ဘၣ်ခါ ပပၢ်ပီၣ်လီၤဃာ်ဃုာ်သ့ၣ်တဖၣ်န့ၣ်မ့ၢ်နီၤ, ဃုာ်သ့ၣ်စ့သ့ၣ်တဖၣ်န့ၣ် ဖိခွါကက့ၤယွ့ထီၣ်က့ၤခဲလၢာ်လီၤမိၢ်. အၢ ဖိခွါဧၢ, မိၢ်အဲၣ်ဒိးတဲနၤဟီဒုန့ၣ်, ဖိခွါ, နသးသမူန့ၣ် အရ့ဒိၣ်မ့ၢ်ဒံးက့ဒံးနီၤ. လဲၤအိၣ်လၢပှၤဒူပှၤသဝီ ပှၤတၢ်လီၢ်တၢ်ကျဲန့ၣ် အိၣ်မ့ၢ်ဂ့ၤ အိၣ်မ့ၢ်ဝါ မၤလိာ်နၢ်က့ၤ, အိၣ်မ့ၢ်ဃူမ့ၢ်ဖိးဒီး ပှၤလၢမၤသကိးတၢ်ဒီးနၤသ့ၣ်တဖၣ်က့ၤ. မ့ၢ်မိၢ်, တဘၣ်လိၣ်နကိၢ်ဘၣ်တၢ်သ့ၣ်တဖၣ်န့ၣ်, ဖိခွါပ့ၤတိကမၤလၢအဂ့ၤကတၢၢ်လီၤ. ပ့ၤတိအမိၢ်န့ၣ် မၢလီၤထွဲဝဲဒၣ်ပ့ၤတိဒီး သိၣ်သီဝဲဒၣ်အဖိခွါပ့ၤတိန့ၣ်လီၤ. ပ့ၤတိနာ်က့သ့ၣ်န့ၣ်နီၤ အဝဲကွၢ်ဃီၤဒၣ်လၢအဒ့မုၣ်အိၣ်တကပၤလီၤဒုဒီး ပိၢ်စိမါ, ဖဲလၢကၠီတအိၣ်ဘၣ်ဆၢကတီၢ်န့ၣ် ကွၢ်ထွဲမိၢ်မိၢ်မ့ၢ်ဂ့ၤနီၤ. မ့ၢ်ကၠီ, တဘၣ်လိၣ်နကိၢ်ဘၣ်ကၠီ. တၢ်မ့ၢ်သးကၠီဧၢ, နမၤကထံကျိးမ့ၢ်ဝံၤ နမ့ၢ်ဟးက့ၤန့ၣ် ဟးက့ၤပှ့ၤန့ၢ်ဒ့မုၣ် ပံးက့သ့ၣ်မနုၤသ့ၣ်ဘျီဒုန့ၣ် ဟးက့ၤဆးန့ၢ်ဒ့မုၣ် ဆ့ကၤဝါစဲးနီတဘ့ၣ်ယဲနီၤကၠီနီၤ. အၢ ဒ့မုၣ်ပူစူမါဧၢ, ယဒ့မုၣ်အိၣ်တဂၤလီၤ အကၠီကသါပ့ၤနီၣ်ဝဲလဲၣ်. တၢ်တဟါန့ၣ်နီၤ အဝဲသ့ၣ်ဟံၣ်ဖိဃီဖိ အီၣ်သကိးမ့ၤလီၤဒုန့ၣ် ပှဲၤဝဲဒၣ်ဒီးတၢ်သူၣ်ခုသးခုန့ၣ်လီၤ. တုၤလီၤဝဲဒၣ်လၢမုၢ်နၤခီဖးဖီမုၢ်အဆၢကတီၢ်ဘျီဒုန့ၣ် ပ့ၤတိတဂၤ အဝဲလဲၤဃီၤဝဲဒၣ်လၢအသဝီတၢ်ဂီၤမူယိာ်မးနီၤ. ကၠိဆၢကတီၢ်ဖဲန့ၣ်အခါန့ၣ် ပှၤပျးအီၣ်တၢ်ဂီၤမူ ပှၤပျိးဝဲဒၣ်ယိာ်န့ၣ်မးနီၤ. နမ့ၢ်လဲၤကွၢ်တၢ်ဂီၤမူန့ၣ် နကဘၣ်ဟ့ၣ်လီၤ ဒီးစ့မး နဘၣ်လီၤကွၢ်တၢ်ဂီၤမူန့ၣ်လီၤ. ပ့ၤတိတဂၤ အဝဲလဲၤတုၤလၢတၢ်ဂီၤမူယိာ်အမဲာ်ညါလီၤဒုန့ၣ် အဝဲလဲၤဂဲၤဆၢထၢၣ်ဝဲဒၣ်ဖဲတၢ်ဂီၤမူအမဲာ်ညါန့ၣ်လီၤ. တုၤလၢပှၤပျးတၢ်ဂီၤမူကတၢၢ်ဘျီဒုန့ၣ် ပှၤဟးက့ၤထီၣ်ဝဲဒၣ်လၢတၢ်ဂီၤမူယိာ်ပူၤယါဒီးနီၤ. ဖဲလၢပှၤဟးက့ၤဟးထီၣ်လၢတၢ်ဂီၤမူယိာ်ပူၤအဆၢကတီၢ်န့ၣ် ပ့ၤတိတဂၤကရီကဒါလဲၤတွံၢ်ထုးန့ၢ်ဝဲဒၣ်အတၢ်အဲၣ်တီမုၣ် ခ့ဝါအစုဘျီဒုန့ၣ်နီၤ, တွံၢ်ထုးယူၤထုးဃီၤဝဲဒၣ်အတၢ်အဲၣ်တီမုၣ်လၢ မီၤကျီၢ်ထူၣ်တထူၣ်အခီၣ်ထံးဒီး ကၠီပ့ၤတိ, နမၤမနုၤဒုကါအံၤလဲၣ်. ယမုၢ်ဂၤသ့ၣ်မ့ၢ်ထံၣ်ချုးဒုတညီဘၣ်. ခ့ဝါဧၢ, ယအဲၣ်ဒိးနိးစဲးနၤဒၣ်လီၤ. ခဲအံၤကီးန့ၣ် ယကဘၣ်လဲၤတၢ်လီၤ. တုၤလၢပ့ၤတိတဲထီၣ်ဒ်န့ၣ်ဘျီဒုန့ၣ်, ခ့ဝါတဂၤ အမဲာ်အနါလီၤညွံးလီၤဘဲဝဲဒၣ်န့ၣ်လီၤ. အီ, ကၠီပ့ၤတိဧၢ, နကလဲၤတၢ်လီၤနီၤ. တုၤလၢယနၢ်ဟူထီၣ်လၢနကလဲၤတၢ်ဘျီဒုန့ၣ်ဧါ, လၢယသးပူၤတမံၤဘၣ်ယၤက့ၤ. အီ, ခ့ဝါဧၢ, တဘၣ်လိၣ်ဆိကမိၣ်တၢ်နီတမံၤတဂ့ၤ. အခါအံၤ ကၠီကလဲၤတၢ်နာ်ဂ့ၤသ့ၣ်န့ၣ်, ပၣ်ဒီးခ့ဝါအဂီၢ်က့ၤ. ကၠီကမၤတၢ်မၤဘျီဒုန့ၣ်, ကၠီကဃုဘၣ်ကျိၣ်ဖိစ့ဖိအါအါ. ကၠီမၤကထံကျိတစူၤမ့ၢ်ဝံၤန့ၣ်, ကၠီဟးက့ၤဃ့ဖျီသးဒီးနၤန့ၣ်လီၤ ခ့ဝါ. မ့မ့ၢ်လၢခ့ဝါဟီဒုန့ၣ်, အၢယၤဒီးကၠီဧၢ, ဒ်မုၢ်ခ့ဝါ ကတြီနၤနာ်ဂ့ၤသ့ၣ်န့ၣ် တြီနၤတသ့ဧါ. ကၠီဧၢ, နလဲၤမ့ၢ်တုၤလၢန့ၣ်ဧါ, တဘၣ်သးပ့ၤနီၣ်ခ့ဝါတဂ့ၤနီၤ, တဘၣ်အဲၣ်ပှၤလၢအသီတဂ့ၤနီၤ. မ့မ့ၢ်လၢပ့ၤတိဟီဒုန့ၣ်, နံၤထီၣ်ဝဲဒၣ်တထံၣ်ဘျီဒုဒီး, ကစၢ်ကျီဘီဧၢ, ဒ်မုၢ်ခ့ဝါ, အဲၣ်ဒိးခ့ဝါဧၢ, လၢကၠီတၢ်အိၣ်မူပူၤဧါ, လၢကၠီခိၣ်နူာ်ပူၤမ့ၢ်ဂ့ၤ, လၢကၠီသးကံၢ်ပူၤမ့ၢ်ဂ့ၤန့ၣ်, အိၣ်ထဲခ့ဝါတဂၤလီၤန့ၣ်, ခ့ဝါသ့ၣ်ညါလီၤတမ့ၢ်ဧါ. ပ့ၤတိတဂၤတဲဝဲဒၣ်အတၢ်အဲၣ်တီမုၣ်ခ့ဝါဒ်န့ၣ်ဝံၤဘျီဒုန့ၣ်, ပ့ၤတိတဂၤ ဖီၣ်ဟုထီၣ်ဝဲဒၣ်အတၢ်အဲၣ်တီမုၣ်ခ့ဝါဒီး, တွံၢ်နုာ်လီၤဝဲဒၣ်အတၢ်အဲၣ်တီမုၣ်ခ့ဝါလၢအသးနါပှၢ်အလိၤန့ၣ်လီၤ. ခ့ဝါတဂၤ မ့ၢ်ကဘၣ်သးခုဧါ, မ့ၢ်ကဘၣ်သးအုးဧါ. ခ့ဝါ အမဲာ်ထံလီၤဝဲဒၣ်လၢပ့ၤတိအသးနါပှၢ်အလိၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ်, ဖဲတယံာ်တဘိဒီး မီၤကျီၢ်ထူၣ်အခိၣ်အဃၢၤအံၤန့ၣ်, ခ့ဝါအမုၢ်ဂၤကိးသီၣ်ထီၣ်ဝဲဒၣ်န့ၣ်လီၤ. တုၤလၢခ့ဝါနၢ်ဟူဝဲဒၣ်အမုၢ်ဂၤကိးသီၣ်ဘျီဒုန့ၣ်, ခ့ဝါန့ၣ် ကရီကဒး ဟးထီၣ်ဝဲဒၣ်လၢပ့ၤတိအသးနါပှၢ်အပူၤဒီး, ကၠီပ့ၤတိဧၢ, ယကဘၣ်က့ၤလီၤနီၤ. နလဲၤလၢန့ၣ် ကွၢ်လီၤနတၢ်အိၣ်ဆူၣ်အိၣ်ချ့က့ၤ, တဘၣ်သးပ့ၤနီၣ်ယၤတဂ့ၤနီၤ. ယကအိၣ်ခိးနၤဖဲအံၤထီဘိလီၤနီၤ ကၠီပ့ၤတိနီၤ. ယက့ၤလံနီၤ ကၠီပ့ၤတိ. အၢ အၢ ခ့ဝါ. ခ့ဝါန့ၣ် ပိာ်ထီၣ်ဝဲဒၣ်အမုၢ်ဂၤခံဒီး, မ့မ့ၢ်လၢပ့ၤတိဟီဒုန့ၣ်, ကွၢ်ထွဲဝဲဒၣ်အတၢ်အဲၣ်တီမုၣ်ခ့ဝါအလီၢ်ခံတကပၤဒီး, ယတၢ်အဲၣ်တီမုၣ်အံၤဒိၣ်တၢ်ဂ့ၤတၢ်ဒုး, မ့တမ့ၢ်လၢတၢ်ကီတၢ်ခဲတၢ်ဖှီၣ်တၢ်နးဘၣ်အဃိဒီး, ယကဘၣ်သးဟးယံၤ, ယတဘၣ်သးအိၣ်ယံၤဒီးအီၤနီတစဲးဝဲလဲၣ်. ခီဖျိလၢတၢ်အိၣ်သး, ခီဖျိလၢတၢ်ဖှီၣ်တၢ်နးသ့ၣ်တဖၣ်အံၤအဃိန့ၣ်, ကၠီကဘၣ်အိၣ်ယံၤဒီးနၤလီၤ. မုၢ်ကအိၣ်ဝဲတနံၤနံၤ, ကၠီကဟးက့ၤကၠီၤဒီးကျိၣ်ဖိစ့ဖိဒီဒူၣ်လီၤဒုန့ၣ်, ကၠီကဟးက့ၤဃ့ဖျီသးဒီးနၤတပှၢ်ကတၢၢ်လီၤ. အိၣ်ခိးကၠီနီၤ ခ့ဝါနီၤ. ပ့ၤတိန့ၣ်နီၤ, အဝဲထံၣ်ဝဲဒၣ်အတၢ်အဲၣ်တီမုၣ်ခ့ဝါအမဲာ်ထံလီၤအဃိသတးဒီး, အဝဲတူၢ်ဘၣ်ဝဲဒၣ်တမုာ်, အဝဲပလၢၢ်ဘၣ်ဝဲဒၣ်တမုာ်ဘၣ်. သနာ်က့သ့ၣ်န့ၣ်နီၤ, ပ့ၤတိတဂၤ ဒ်သိးဒီးအဝဲသ့ၣ်ကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ်န့ၣ်, အဝဲကဘၣ်လဲၤမၤတၢ်မၤလီၤ. ဖဲန့ၣ်နီၤ, ပ့ၤတိန့ၣ်ကသါတဖိလီၤဝဲဒၣ်တထံၣ်ဒီး, ပာ်ဆူၣ်ထီၣ်က့ၤဝဲဒၣ်အသးန့ၣ်လီၤ. တုၤလၢမုၢ်ဝါထီၣ်ဂီၤဂီၤသီသီ, 4 နၣ်ရံၣ်အဆၢကတီၢ်န့ၣ်, ပ့ၤတိတဂၤ ဒိးထီၣ်ဝဲဒၣ်ဒီးလ့ၣ်တခိၣ်ဒီး, ဟးထီၣ်ဝဲဒၣ်လၢအသဝီအပူၤန့ၣ်လီၤ. အဝဲတုၤလၢအသဝီကျဲ တၢ်လူၢ်တလူၢ်အဖီခိၣ်ဘျီဒုန့ၣ်, အဝဲဃၣ်ကွၢ်လီၤက့ၤဝဲဒၣ်အသဝီဒီး, အဝဲဝံၢ်ဝီၢ်ထီၣ်အစုဒီးနိးစဲးဝဲဒၣ်အသဝီန့ၣ်လီၤ. ပ့ၤတိတဂၤဒ်သိးဒီး အဝဲကတုၤလၢအကၠီအိၣ်အဂီၢ်န့ၣ်နီၤ, အဝဲဘၣ်လဲၤဝဲဒၣ်လၢ ဒီးကါတက့ၢ်က့ၢ်, ဒီးလ့ၣ်တက့ၢ်က့ၢ်, ဒီးချံတက့ၢ်က့ၢ်ဒီး ဘၣ်ဟးခီၣ်တက့ၢ်က့ၢ်န့ၣ်လီၤ. တုၤလၢအဝဲလဲၤတုၤလၢအတခွါအကၠီ မၠိသူးအိၣ်ဘျီဒုန့ၣ်, အကၠီမၠိသူးန့ၣ် တူၢ်လိာ်ခီၣ်ဆၢအီၤဒီး တၢ်သူၣ်ခုသးခုယါဒီးနီၤ. ဘၣ်ဆၣ်သနာ်က့ မ့မ့ၢ်ပှၤမၤတၢ်ဖိလၢ အဂုၤအဂၤသ့ၣ်တဖၣ်ဟီဒုန့ၣ် အဝဲသ့ၣ်အိၣ်ဒၣ်အကစၢ်ကျိၤကျါလီၤနီၤ. ခီဖျိလၢပ့းတိကဲဝဲဒၣ်အီၤဖိသၣ်ခွါဖိ နီၢ်ပျဲၢ်ခွါဖိအဃိသတးဒီး အဝဲဘၣ်အိၣ်ဝဲဒၣ်လၢ ပှၤဖိသၣ်ခွါ ပှၤနီၢ်ပျဲၢ်ခွါသ့ၣ်တဖၣ် အိၣ်ဘှံးအိၣ်သါဒီးအိၣ်ဝဲဒၣ်အလီၢ်န့ၣ်လီၤ. ပ့းတိလဲၤတုၤတတၢဘျီဒုန့ၣ်နီၤ လဲၤတုၤသီသီညါန့ၣ် အဝဲဟးနိးစဲးဝဲဒၣ်ပှၤမၤတၢ်ဖိလၢကထံကျိပူၤသ့ၣ်တဖၣ်ယါဒီးနီၤ. ဘၣ်ဆၣ်သနာ်က့ ပ့းတိတဂၤ အဝဲပလၢၢ်ဘၣ်ဝဲဒၣ်တမျိုးက့ၤနီၤ. ပှၤမၤတၢ်ဖိသ့ၣ်တဖၣ်အံၤ လီၤဂာ်ဒ်သိးဒီး အဆက်ဆံရေး တၢ်ရ့လိာ်မုာ်လိာ်အစိၤစၢၤတအိၣ်ဘၣ်ဟီ တဲတဘၣ်ဘၣ်. ဘၣ်ကနီၤနီၤ နမ့ၢ်တဲဒၣ်ဒီးအီၤန့ၣ် မ့ၢ်တဲဆၢဂ့ၤတၢ်ဒီးနၤမုာ်မုာ်တမုာ်မုာ်, ဘၣ်တနီၤနီၤဟီဒုန့ၣ် မ့ၢ်မၤအတတဲတၢ်ကၢၢ်လိာ်ဘၣ်. ဘၣ်တနီၤနီၤဒီးဟီဒုန့ၣ် အဝဲသ့ၣ်ဆ့ၣ်နီၤအိၣ် မဲာ်သၣ်အိၣ်ယူၤတပျုၢ်, ကွၢ်ယူၤကွၢ်ထီကွၢ်အီပီတၢ်ဒ်န့ၣ်လီၤ. မ့မ့ၢ်ပှၤသ့ၣ်တဖၣ်အံၤဟီဒုန့ၣ် အလီၤဂာ်ဒ်သိးဒီး အဘၣ်ယိၣ်တၢ်တခါခါဒီး အပျံၤတၢ်တခါခါန့ၣ်လီၤ. ဖဲန့ၣ်နီၤ ပ့းတိန့ၣ် ကွၢ်ဝဲဒၣ်ပှၤသ့ၣ်တဖၣ်အံၤ ကလဲၤဟီလဲၣ်နီၤ, တၢ်ရ့လိာ်မုာ်လိာ်တအိၣ် စိၤစၢၤသ့ၣ်အီၤဒီးတအိၣ်ဘၣ်မးနီၤ. ပ့းတိန့ၣ် အဝဲအိၣ်ဖဲန့ၣ်တမုာ်ဘၣ်လီၤဒီး အဝဲဟးထီၣ်ဝဲဒၣ်လၢ တၢ်အိၣ်ဘှံးလီၢ်တဖျၢၣ်အံၤပူၤဘျီဒုန့ၣ် အဝဲလဲၤဃီၤဝဲဒၣ်လၢ အတခွါအကၠီကိးမျိုးအိၣ်န့ၣ်လီၤ. အဝဲသ့ၣ်အိၣ်ဘှံးအိၣ်သါ တၢ်အိၣ်ဘှံးအိၣ်သါအလီၢ်န့ၣ် ကဲဝဲဒၣ်ဒ်သိးဒဲဖးထီယါန့ၣ်မးနီၤ, ပှၤဖံးတၢ်မၤတၢ်ဖိသ့ၣ်တဖၣ်အိၣ်ဘှံးအိၣ်သါမံအလီၢ်ယါဒီး အဝဲသ့ၣ်သူၣ်ထီၣ်ဝဲဒၣ်ဒဲန့ၣ် သူၣ်ထီၣ်ဝဲဒၣ်ဖးထီဘျီဒုန့ၣ် အခိၣ်ဒိးဟီဒုန့ၣ် ဒုးထီၣ်ဝဲဒၣ်ဒီးတၤလပၢ်ဖးလဲၢ် တၤလပၢ်လါလါသ့ၣ်တဖၣ်န့ၣ်လီၤ. ဒဲအကပိာ်ကပၤနၤအံၤသ့ၣ်န့ၣ် ဘၣ်တၢ်ဒူၣ်ထီၣ်ဃာ်ဝဲဒၣ်ဒီးတၤလပၢ်စ့ၢ်ကီးန့ၣ်လီၤ. အဝဲသ့ၣ်ဒဲအဒါဒီးဟီၣ်ခိၣ်န့ၣ် ထွံၣ်ဝၣ်ဖျိးတဒုမးနီၤ, ခီပညီန့ၣ် ထွံၣ်ဝၣ်ဖျိးဒံးတဒုဒီး ပှၤကညီဒုမ့ၢ်ဝၣ်လၢဒဲဖီလာ်ဒု ကဘၣ်မံနီၤဝၣ်လီၤမးနီၤ, ဆ့ၣ်နီၤဝၣ်ဒုတဖျိးလၢၤဘၣ်နီၤ. မ့မ့ၢ်လၢအဒဲကိပူၤဟီဒုန့ၣ် အဝဲသ့ၣ်တ့ဃာ်ဝဲဒၣ်ဒ်သိးဒီးခိၣ်ဖးထီ, ဟီဒုန့ၣ် နဆ့ၣ်နီၤအီထံချီသ့ၣ်မနုၤသ့ၣ်န့ၣ်မးနီၤ, ဘၣ်တၢ်တ့ထီၣ်ဃာ်ဒီးဝၣ်လဲၤလဲၤလီၤယါဒီးနီၤ. မ့မ့ၢ်လၢပှၤဖံးတၢ်မၤတၢ်ဖိဟီဒုန့ၣ် မံဝဲဒၣ်လၢ သၣ်လၣ်ပူၤ ဒ်သိးဒီးပှၤမၤထီၣ်ဃာ်ဝဲဒၣ်ဒီး ဝၣ်သ့ၣ်မနုၤသ့ၣ် ဝၣ်က့သ့ၣ်မနုၤသ့ၣ် ပှၤတီၢ်တံၢ်ပှၤတီၢ်ကဲဘုးထီၣ်ကန့ၣ်လီၤနီၤ. မ့ၢ်လၢအဝဲသ့ၣ်အခန်းန့ၣ် ဒဲအပဲတြီတအိၣ်ဘၣ်. ဒဲပဲတြီနၤအံၤသ့ၣ်န့ၣ် ပှၤကၢၢ်လီၤကစဲးဝဲဒၣ်ဒီးတၤလပၢ်က့လီၤ. ခီပညီန့ၣ် နမ့ၢ်ကဟးထီၣ်ဒီးနဘၣ်အိးထီၣ်ဝဲဒၣ်တၤလပၢ်လီၤဟးထီၣ်ယါဒီးနီၤ, နမ့ၢ်ဟဲနုာ်လီၤဟီဒုန့ၣ် နတွံၢ်ထုးထီၣ်အံၤတၤလပၢ်လီၤ နဟဲနုာ်လီၤကန့ၣ်လီၤ. ပှၤမၤတၢ်ဖိတနီၤဟီဒုန့ၣ်နီၤ အဝဲသ့ၣ်ထီၣ်ပှၢ်လံ, တကးဒံးဘၣ် အဝဲသ့ၣ်ဟဲကိးဝဲဒၣ်ဒီးအဖိအမါသ့ၣ်အဃိသတးဒီး အဝဲသ့ၣ်တအိၣ်လၢပှၤနီၢ်ပျဲၢ်ခွါသ့ၣ် အတၢ်အိၣ်ဆိးအလီၢ်ဘၣ်မးနီၤ, အဒဲပူၤဘၣ်ယါဒီး အဝဲသ့ၣ်ဟီဒုန့ၣ် သူၣ်ထီၣ်ဝဲဒၣ် အဝဲသ့ၣ်ဒဲလီၤလီၤဆီဆီ, သ့ၣ်ဝဲအိၣ်ဝဲဒၣ်လၢပှၤထီၣ်ပှၢ် ပှၤမုၢ်လံၤမုၢ်ပှၢ်သ့ၣ်တဖၣ်အဒဲန့ၣ်ယါဒီးနီၤ. ပှၤထီၣ်ပှၢ်အဒဲ ပှၤအိၣ်ဒီးဟံၣ်ဖိဃီဖိအဒဲသ့ၣ်တဖၣ်န့ၣ် နၤအံၤသ့ၣ်န့ၣ် ဘၣ်တၢ်သူၣ်ထီၣ်အီၤဒီးတၤလပၢ်စ့ၢ်ကီးန့ၣ်လီၤ. ယမ့ၢ်ဘၣ်တဲဒ်သိးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိ ကွၢ်ကဖျါထံကမှံအီၤကန့ၢ်အဂီၢ်န့ၣ် သုထံၣ်ဘၣ် ပှၤဟးတ့ကျဲဖိလၢကီၢ်ပယီၤတဘျီဘျီဧါ, ပှၤတ့ပှၤဟးဘှီကျဲလၢကီၢ်ပယီၤန့ၣ်န့ၣ်ဧါ. အဝဲသ့ၣ်ဟးတ့ထီၣ်ဟံၣ်လၢကျဲကပၤလီၤန့ၣ်ဧါနီၤ. သ့ၣ်ဝဲဟံၣ်န့ၣ် အဒူၣ်တဘျီတခီၣ်ဒီးသ့ၣ်လၣ်ဒီး ဖၣ်က့မနၤက့ တပြဲးတပြဲးတပြဲးဖိယါန့ၣ်န့ၣ်ဧါနီၤ. အဝဲသ့ၣ်တၢ်အိၣ်မူန့ၣ် ဟးဒိၣ်ထီၣ်လၢကျဲကပီၤကျဲကပၤလီၤနီၤ, ထီၣ်ဖိနိလံၤ န့ၢ်ဖိန့ၢ်ဝၤဖဲကျဲကပီၤကျဲကပၤလီၤမးနီၤ. အဝဲသ့ၣ်သူၣ်ထီၣ်ဒဲန့ၣ် အပိၢ်စၢ်ကန့ၣ်လီၤ. ဘၣ်ကနီၤနီၤန့ၣ်ဒီးတၤလပၢ်က့ဖိမနၤဖိ, ဘၣ်နီၤနီၤဟီဒုန့ၣ်ဒီးဖၣ်က့မနၤက့ဒီးဝၣ်က့ဝၣ်ခီသ့ၣ်ယါဒီးနီၤ. ပှၤလၢလဲၤထီၣ်က့ၤလီၤ ပှၤလၢဟးလ့လိၤဒီးကူးဒီးကါ, ပှၤလၢသးကညီၤဘၣ်အဝဲသ့ၣ်ဒီး မၤစၢၤအဝဲသ့ၣ်ထံဖိနိဖိ, ဖိခိၣ်ပှ့ၤမနၤပှ့ၤ, ဘၣ်နီၤနီၤဒီးပှၤဟ့ၣ်လီၤတၤလပူၤတၤလပၢ်သ့ၣ်ကန့ၣ်က့မးနီၤ, တၢ်အဝဲသ့ၣ်ဟးတ့ကျဲလီၤဒုဒီး ပှၤသးအိၣ်ဝဲသ့ၣ်က့ယါဒီးနီၤ. သုထံၣ်တမှံကန့ၣ်ဝံၤလီၤမးနီၤ, ဒဲအပိၢ်န့ၣ် အပိၢ်စၢ်မၤသးကန့ၣ်လီၤ. တုၤလၢပ့းတိလဲၤတုၤလၢအကၠီအိၣ်ဘျီဒုန့ၣ်နီၤ, လဲၤဝၢ်လီၤဝဲဒၣ်လၢအကၠီအခန်းပူၤန့ၣ်လီၤ. အဝဲဝၢ်လီၤလၢအကၠီအခန်းပူၤလီၤဒုန့ၣ် အဝဲထံၣ်ဝဲဒၣ် အကၠီမျိုးသူဒီးအကၠီမျိုးသူအမါန့ၣ်လီၤနီၤ. ဖဲန့ၣ် အကၠီမျိုးသူန့ၣ် ထံၣ်ထီၣ်အီၤဘျီဒုဒီး အီ, ပုၢ်ဒ့ ပ့းတိမုၢ်, ဟဲသု, လ့, ဆ့ၣ်နီၤအိၣ်ဘှံးအိၣ်သါလံ. ပ့းတိတဂၤ အဝဲနုာ်လီၤဆ့ၣ်နီၤဝဲဒၣ်လၢအကၠီကပၤလီၤဒုန့ၣ် အဝဲဟးကွၢ်တၢ်လၢအခိၣ်အဃၢၤမးနီၤ. အခန်းလၢအဃၣ်ဃၢၤသ့ၣ်တဖၣ်န့ၣ် အဝဲတထံၣ်ပှၤမၤတၢ်ဖိအဟံၣ်ဖိဃီဖိနီတဂၤဘၣ်. ဖဲန့ၣ်နီၤ ပ့းတိအကၠီအတခွါကၠီကိးမျိုးတဂၤအံၤ အဝဲအီထီၣ်ဝဲဒၣ်သံးကျူၤကျူၤကျူၤမးနီၤ, ဖီထီၣ်ဝဲဒၣ်ဒီးပလီဘျီ ဘီးထီၣ်ဝဲဒၣ်ကျူၤကျူၤဘျီဒုန့ၣ် အဝဲနဲၣ်ဃီၤဝဲဒၣ်သံးတကိးအံၤလၢ အတခွါပုၢ်ပ့ၤတိအိၣ်န့ၣ်လီၤ. ပုၢ်ပ့ၤတိဧၢ, နအီသံးဧါ, နမ့ၢ်ကးအံၤ နအီမ့ၢ်သ့န့ၣ် အီအံၤ. ကၠီဧၢ, ယတအီလၢၤဘၣ်ကၠီ. တမ့ၢ်ဘၣ်ကၠီ, ယအဲၣ်ဒိးတဲနၤတခါ. ပှၤမၤတၢ်ဖိဖဲအံၤသ့ၣ်တဖၣ်ကလဲၤဟီလဲၣ်, အစဲစၣ်ယ့တအိၣ်နီတစဲးလဲၣ်, အစိၤစၢၤတအိၣ်နီတစဲးလဲၣ်ကၠီ. ယဟးတဲတၢ်ဒီးအဝဲသ့ၣ်နၤဂ့ၤသ့ၣ်န့ၣ်, အဝဲသ့ၣ်မၤသးဒ်သိးဒီး တနၢ်ဟူဘၣ် တသ့ၣ်ညါဘၣ်ဟီဧါ တဲတဘၣ်ဘၣ်. တၢ်ဝဲန့ၣ်ဧါ ပ့ၤတိ, တၢ်မုၢ်ဟါလီၤတၢ်မၤပျၢ်ဒ်အံၤ, ဘၣ်လၢအဝဲသ့ၣ် လီၤဘှံးလီၤတီၤဒီး အသူၣ်လီၤဘှံးအသးလီၤဘှံးက့ဧါသၢ. ဘျီဒုး နဟဲတုၤတနံၤညါအံၤက့လီၤတမ့ၢ်ဧါ, ဘျီဒုးန့ၣ် နမဲာ်သီနါသီဒီးနကဲပၠးဝါတမှံၤက့. ကန့ၣ်ဟီဧါ ကၠီမ့ၢ်အိၣ်. တၢ်မ့ၢ်သးကၠီဧၢ, ဒ်သိးဒီးယတယာ်ကွၢ်န့ၣ် ဖဲတၢ်ဖံးတၢ်မၤတခွဲးတခီအံၤ ဟီၣ်ကဝီၤတပဲၢ်တပၢ်အံၤ, လၢပှၤဖံးတၢ်မၤတၢ်ဖိအကျါန့ၣ် နကဲပှၤဒိၣ်ကတၢၢ်လီၤဧါသၢနီၤ. ကိးမံၤန့ၣ် နံၤကမှံထီၣ်တထံၣ်ဘျီဒုး အီလီၤဝဲဒၣ်သံးတခွးဘျီဒုးန့ၣ်, အၢယၤဒီးပုၢ်ပ့ၤတိဧၢ, ဖဲစခန်း တၢ်မၤစခန်းတခွဲးတခီအံၤန့ၣ် ယကဲဝဲဒၣ်ပှၤမၤတၢ်ဖိအခိၣ်ယၤဒီး ပမ့ၢ်တဲလၢခံးအတၢ်ကတိၤ ခံးအတၢ်တဲဟီဒုန့ၣ် ယကဲဝဲဒၣ်ဒ်သိးဒီး manager တဂၤယၤဒီး လၢစခန်းတဖျၢၣ်အံၤပူၤ ပှၤဖံးတၢ်မၤတၢ်ဖိ တၢ်အီၣ်တၢ်အီ တၢ်အိၣ်တၢ်ဆိး ခဲလၢာ်ခဲဆ့ တၢ်ဖံးတၢ်မၤသ့ၣ်မနုၤသ့ၣ်န့ၣ် ယဘၣ်ဟံးမူဒါဒီး ယဘၣ်ကွၢ်ထွဲခဲလၢာ်ခဲဆ့လီၤယၤဒီး မ့မ့ၢ်သရိာ်တထ့န့ၣ် အဟဲတနွံတဘျီလီၤ. အဝဲသ့ၣ်ဟဲကွၢ်ဝဲဒၣ်တၢ်ဖံးတၢ်မၤ တၢ်လဲၤတရံးအသးမ့ၢ်နီၤ, ဝံၤဘျီဒုန့ၣ် အဝဲသ့ၣ်ပာ်လီၤဝဲဒၣ်တၢ်အီၣ်တၢ်အီပှ့ၤသ့ၣ်မနုၤသ့ၣ်ဝံၤလီၤဒုန့ၣ် အဝဲသ့ၣ်က့ၤလီၤ. တမ့ၢ်ဘၣ် ကၠီမၠိသုးဧၢ, ယပာ်သူၣ်ပာ်သးဘၣ်တခါလၢ ယကွၢ်ပှၤဖံးတၢ်မၤတၢ်ဖိသ့ၣ်တဖၣ်အံၤ လီၤဂာ်ဒ်သိးဒီး မ့ၢ်အဝဲသ့ၣ်ဘၣ်ယိၣ်တၢ်တခါခါဟီဧါ, မ့ၢ်အဝဲသ့ၣ်ပျံၤတၢ်တခါခါဟီဧါ, မ့တမ့ၢ်ဘၣ်ဟီဒုန့ၣ် ဖဲကထံကျိစခန်းအတၢ်မၤလီၢ်အံၤန့ၣ် မ့ၢ်အိၣ်ဒီးတဲပြဲၢ်ဟီဧါ. တုၤလၢပ့ၤတိတဂၤ ကးဝဲဒၣ်အတခွါအကၠီကိးမၠိသူးဒ်ဝံၤဘျီဒုန့ၣ်, မ့မ့ၢ်လၢအတခွါကၠီကိးမၠိသူးဟီဒုန့ၣ်နီၤ, အဝဲကနၣ်ထံတၢ် အဆိကမိၣ်ထံတၢ်တစိၢ်ဖိဘျီဒုဒီး အဝဲကျၢၢ်ကျးလီၤဝဲဒၣ်အခိၣ်န့ၣ်လီၤ. အၢယၤဒီးပ့ၤတိ, တၢ်လၢကျိးသ့ၣ်ဃုာ်သ့ၣ်မနုၤသ့ၣ်န့ၣ် တၢ်တဂ့ၤတဝါ တဲပြူၤတဲပြဲၢ် တၢ်ကလုာ်ကလၤသ့ၣ်တဖၣ်အိၣ်သ့လီၤမး. ဘၣ်မနုၤဃိလဲၣ်န့ၣ် ကထံကျိလၢပမၤအီၣ်အီၤသ့ၣ်တဖၣ်အံၤန့ၣ် အကဲဝဲဒၣ်သရိာ်သထ့သ့ၣ် ဟဲမၤဝဲဒၣ် contract တမ့ၢ်ဧါ. အဃိသတးန့ၣ် တၢ်လီၢ်တၢ်ကျဲန့ၣ် တဘျီတခီၣ်ဒီး ကကဲဝဲဒၣ်ပှၢ်ဒိၣ်ပှၢ်ယီၤသ့ၣ်မနုၤသ့ၣ်ဘျီဒုန့ၣ် ပဘၣ်ထဲလီၤပျီမနုၤပျီဝံၤမး ပသူၣ်လီၤအီၣ်ကထံတမ့ၢ်ဧါ. တဘျီတခီၣ်ဒီး ကအိၣ်လၢတၢ်လီၢ်ဆူၣ်တၢ်လီၢ်ကိၤသ့ၣ်မနုၤသ့ၣ်အီၤဒီးအိၣ်က့ၤ. အခါအံၤနၤအံၤသ့ၣ်န့ၣ် နတယာ်ဘၣ်လီၤတမ့ၢ်ဧါ, ပုၢ်ဒ့ပ့ၤတိ, နဘၣ်ဟဲဒၣ်အံၤန့ၣ် ကလိၤလိၤကတုၤလၢယအိၣ်န့ၣ် နဘၣ်ဟဲ တဘျုးနံၤတဘျုးနၤညါတမ့ၢ်ဧါ. တၢ်လီၢ်သီတကးဒံးဘၣ် မ့ၢ်ဝဲဒၣ်တၢ်လီၢ်လၢအယံၤဒီးကူဒီးဝ့ၢ်တဘၢဘၢအံၤညါဒီး တၢ်ဝံတၢ်ကလၤတဲပြူၤတဲပြဲၢ်သ့ၣ်ဒီး ကအိၣ်က့ၤဧါသၢ, တမ့ၢ်ဧါ ပုၢ်ဒ့ပ့ၤတိ. တမ့ၢ်ဘၣ်ပ့ၤတိ, နကးယၤန့ၣ် မ့ၢ်နပျံၤတဲပြဲၢ်ဟီဧါနၤအံၤ. ဖဲန့ၣ် ပ့ၤတိတဂၤကနၣ်ဝဲဒၣ်အကၠီတၢ်သံကွၢ်အီၤဘျီဒုန့ၣ်နီၤ, ပ့ၤတိတဂၤနံၤထီၣ်ဝဲဒၣ်ဘျီဒုန့ၣ် က့ၤတဲက့ၤဝဲဒၣ်အကၠီလၢ ဒီး ကၠီမၠိသုးဧၢ, ယၤန့ၣ်လၢယအိၣ်ဖျဲၣ်လီၤခါလံတမ့ၢ်ဧါ, ဘၣ်ဃးဒီးတဲပြဲၢ်တၢ်ဝံတၢ်ကလၤသ့ၣ်နၤသ့ၣ်န့ၣ် ယတပျံၤက့ဘၣ်, ယတနာ်က့ဘၣ်န့ၣ် နသ့ၣ်ညါပာ်စၢၤလံတမ့ၢ်ဧါ ကၠီမၠိသုး. ဒီးဖဲပအိၣ်လၢသဝီခါန့ၣ် ယလဲၤလၢတၢ်သွၣ်ခိၣ်အပူၤလၢ ဖီဖီမုၢ်တကွၢ်မုၢ်န့ၣ် နသ့ၣ်ညါက့ၤတမ့ၢ်ဧါ, ပှၤတၤယၤဒီးကျိၣ်ဒီးစ့ဘျီဒီး ယလဲၤန့ၣ်မး, နသးပ့ၤနီၣ်လံဧါ. သးပ့ၤနီၣ်ဝဲလဲၣ် ပုၢ်ဒ့ပ့ၤတိ, အိၣ်ကၠီကးလိာ်ကွဲဝဲနၤကန့ၣ်ဒၣ်လီၤ. ယသ့ၣ်ညါလၢနပျံၤတၢ်တသ့ဘၣ်, ဒီးဘၣ်ဃးဒီးတဲပျူၤတဲပြဲၢ်တၢ်ဝံတၢ်ကလၤသ့ၣ်တဖၣ်န့ၣ် နတပျံၤဘၣ်နတနာ်ဘၣ်အဃိသတးန့ၣ် ယမၢလီၤနၤလၢတၢ်မၤလီၢ်ဝဲအံၤလီၤ ပ့ၤတိ. အါ, ကၠီမၠိသုးဧၢ, မ့ၢ်ဘၣ်ဆၢထီၣ်ဒီးတၢ်သ့ၣ်တဖၣ်န့ၣ် တဘၣ်လိၣ်ကိၢ်တၢ်နီတမံၤဘၣ်. အၢယၤဒီးပုၢ်ဒ့ပ့ၤတိဧၢ, နပျံၤတၢ်မ့ၢ်တသ့ဘၣ်န့ၣ်ဂ့ၤလီၤ. ကဲကဲ ပုၢ်ဒ့ပ့ၤတိ, အခါအံၤနဟဲတုၤတနံၤညါအံၤလီၤ, ဒီးနလီၤဘှံးလီၤတီၤယဲတမ့ၢ်ဧါ, အိၣ်ဘှံးအိၣ်သါ. ခဲအကီၢ်န့ၣ် နကဘၣ်စးထီၣ်နုာ်လီၤမၤတၢ်မၤလီၤနီၤ. တၢ်မၤဟီဒုန့ၣ် ယကဘၣ်မၤဒ်လဲၣ်ယီၤ. အီ, ပတၢ်မၤဒု တမ့ၢ်ကီကီခဲခဲဘၣ်ဖုဒဲး, နကဘၣ်ကျီကထံ, မ့ၢ်ဘျီဒုန့ၣ် ဘၣ်စၢကဒိၣ်ထီၣ်ကထံ, ပဘၣ်ဟးက့ၤယီၤကထံလၢကထံစဲးအလီၢ်, မ့ၢ်ဘျီဒုန့ၣ် ပဘၣ်ဂံၤကထံဘျီ, ပဘၣ်ဖီထီၣ်ဝဲဒၣ်နီၢ်ကိၣ်အ့ၣ် ကၢ်တကၣ်ယၤဒီး အီ, ကၢ်န့ၣ်လီၤဧါကၠီ, ညီတၢ်ဒုဒီး, ယသ့ၣ်ညါညီလၢနဂီၢ် ပဝဲဒၣ်ပှၤအိၣ်လၢဒူသဝီ, ပဝဲဒၣ်ပမၤတၢ်ဖံးတၢ်မၤသ့ၣ်တဖၣ်အံၤ နးမ့ၢ်အံၤဒံးတမ့ၢ်ဧါ. မ့ၢ်ကၠီ, ပ့ၤတိတဂၤ နိးစဲးဝဲဒၣ်အကၠီမျိုးသူဝံၤဘျီဒုန့ၣ် က့ၤက့ၤဝဲဒၣ်လၢပှၤနီၣ်ပျဲၢ်ပှၤသဘျ့ ပှၤဖိသၣ်ခွါသ့ၣ်တဖၣ်အိၣ်ဘှံးအိၣ်သါအဒဲန့ၣ်လီၤ. အဝဲဝၢ်လီၤလၢဒဲပူၤလီၤဒုန့ၣ်နီၤ, အဝဲထံၣ်ဝဲဒၣ် ပှၤမၤတၢ်မၤဖိသ့ၣ်တဖၣ် ဝဲလီၤဘျီဒုန့ၣ် အီသကိးဝဲဒၣ်သံးန့ၣ်လီၤ. ဖဲန့ၣ်နီၤ, လၢပှၤအီသံးဝဲ, လၢပှၤအီသံးအကျါတဂၤ, ပှၤတဂၤအံၤဟီဒုန့ၣ် အသးပှၢ်လံ, အခိၣ်သၣ်အံၤဆူၣ်အီၤဒီးဝါထီၣ်လံ. ပှၤသးပှၢ်တဂၤအံၤ ကွၢ်ဃီၤဒၣ်လၢပ့ၤတိအိၣ်ဘျီဒုန့ၣ်, ဝဲတၢ်ဖိဒိၣ်, နကအီသံးဒီးပှၤက့ဧါ. အီ, ယအီသံးတသ့ဘၣ်, တၢ်ဘျုးလီၤ. ပှၤသီဒုဟဲတုၤတဂၤဒီးလံ, မ့ၢ်ကက့ၤစံၣ်ဖဲလဲၣ်တနံၤလဲၣ်ဒု ဘၣ်အိၣ်ခိးကွၢ်ပၠးဝဲဒၣ်. ပှၤမၤတၢ်မၤဖိအကျါတဂၤန့ၣ် တဲထီၣ်ဝဲဒၣ်ဒ်န့ၣ်လီၤ. ဖဲန့ၣ်နီၤ ပှၤဖံးတၢ်မၤတၢ်ဖိသ့ၣ်တဖၣ် အီဝဲဒၣ်သံးတခီခီဒီး မူၤထီၣ်ဝဲဒၣ်သံးဘျီဒုန့ၣ်, နံၤကဝဲၢ်ပျီၢ်ကဒီ သူၣ်ဝံၣ်သးဆၢ သူၣ်ခုသးခု ကိးပသူကိးပတီၤကယၢ်ပာ်န့ၣ်လီၤ. မ့မ့ၢ်လၢပ့ၤတိအီၤဒုန့ၣ်နီၤ က့ၤမံနီၤဝဲဒၣ်လၢအလီၢ်အကျဲလၢအကစၢ်ခၢၣ်ပူၤဒီး ပာ်ကဲဝဲဒၣ်အထၢၣ်လၢခိၣ်တခၢၣ်ဒီး စူၣ်လီၤအပျိၢ်ဒီးမံနီၤအိၣ်ဘှံးအိၣ်သါဝဲဒၣ်န့ၣ်လီၤ. ပ့ၤတိမံကမၣ်သးယံာ်ထဲလဲၣ်ညါလဲၣ် အကစၢ်တနီၣ်အသးဘၣ်. တုၤလၢအနၢ်ဟူထွံၣ်အူယူၤထွံၣ်မီၤတၢ်သီၣ်မးဒီး ပ့ၤတိတဂၤနီၣ်ထီၣ်အသးန့ၣ်လီၤ. ထွံၣ်အူယူၤသီၣ်အံၤန့ၣ် တလီၤဂာ်ဒ်သိးဒီးပ့ၤတိနၢ်ဟူညီနုၢ်ထွံၣ်အူယူၤသီၣ်ဘၣ်. ထွံၣ်အူယူၤသီၣ်တၢ်တခါအံၤန့ၣ် သီၣ်ဘၣ်အီၤတမျိုးတပါက့ၤ. အီ, လၢပှၢ်ဒိၣ်ပှၢ်ယီၤပူၤဒ်အံၤ, မ့ၢ်ထွံၣ်မံၤလၢပှၢ်ပူၤသ့ၣ်တဖၣ် အူယူၤသီၣ်ဟီဧါနီၤ. ပ့ၤတိတဂၤဆိကမိၣ်ဝဲဒ်န့ၣ်ဒီး ဂဲၤဆၢထၢၣ်ဒီးဆ့ၣ်နီၤဝဲဒၣ်လၢအလီၢ်မံပူၤန့ၣ်လီၤ. မ့မ့ၢ်ပှၤမၤတၢ်မၤဖိလၢအဂုၤအဂၤသ့ၣ်တဖၣ်ဟီဒုန့ၣ်နီၤ, အဝဲသ့ၣ်မံညါန့ၣ် လီၤကၢ်လီၤကုာ်မးလီၤ. တနီၣ်အသးနီတဂၤဘၣ်. လီၤဂာ်ဒ်သိးဒီးတၢ်သံမးလီၤ. ခီဖျိလၢအကဲဝဲဒၣ်ယိၤဒိၣ်သဝီဒီး အဝဲသ့ၣ်ဖံးတၢ်မၤတၢ်မၤအံၤနီၤ လၢဃုာ်ပူၤ, ဃုာ်ပူၤသံၣ်ပူၤလၢကစၢၢ်တၢ်လူၢ်ခိၣ်အဃိသတးဒီး ပစိၤသ့ၣ်မနုၤသ့ၣ် တအိၣ်အါဘၣ်မးနီၤ. ကဲဒၣ်တၢ်လီၢ်လၢထီၣ်ထီလီၤဒုန့ၣ် ကလံၤသ့ၣ်မနုၤသ့ၣ်အီၤဒီးဟဲအူဆူၣ်ယဲၢ်မးနီၤ. အဃိသတးန့ၣ် အဝဲသ့ၣ်မံဖဲန့ၣ်နၤအံၤသ့ၣ်န့ၣ် အဝဲသ့ၣ်တမံစၢၢ်ပ့ၢ်ပိာ်ဘၣ်. ပ့ၤတိတဂၤ အဝဲဟးကွၢ်တၢ်လၢအကိၢ်ဃၢၤဘျီဒုန့ၣ် အဝဲအဲၣ်ဒိးဟးဖှံသးနၤ. ဖဲန့ၣ်နီၤ ပ့ၤတိန့ၣ် စံၣ်လီၤဝဲဒၣ်ဒ်သိးဒီး အကလဲၤဟးဖှံန့ၣ်လီၤ. အဝဲဟးထီၣ်လၢဒဲအချၢဘျီဒုန့ၣ် ကလံၤလၢအချံၣ်သ့ၣ်တဖၣ် ဟဲအူဘၣ်ဝဲဒၣ်ပ့ၤတိကသုၣ်ကသုၣ်န့ၣ်လီၤ. ပ့ၤတိကွၢ်ဃီၤဒၣ်လၢတၢ်ပျီလၢအမဲာ်ညါတကပၤန့ၣ်နီၤ, အိၣ်ဝဲဒၣ်ထဲကထံအထူၣ်လဲၤလဲၤန့ၣ်လီၤ. ကထံအထူၣ်သ့ၣ်တဖၣ် ကလံၤမ့ၢ်ဟဲအူဘၣ်အီၤတထံၣ်တထံၣ်န့ၣ်နီၤ အလၣ်သ့ၣ်တဖၣ်ဒံဝ့ၤဒံဝီၤဝဲဒၣ်လၢကလံၤကျါဒီး နကွၢ်ဝဲဒၣ်ကထံအကျိာ် ကထံအထူၣ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်တလၢမဲာ်န့ၣ်လီၤ. တလၢမဲာ်ကွၢ်န့ၣ်လီၤနီၤ. ပ့ၤတိန့ၣ် ကွၢ်ထီၣ်ဝဲဒၣ်လၢမူခိၣ်ဒီး အီ, လါဘူးထီၣ်ကပှဲၤလံမုၢ်. လါအတၢ်ကပီၤဖိသ့ၣ်တဖၣ်အံၤန့ၣ် ကပီၤလီၤဝဲဒၣ်လၢအဝဲသ့ၣ်တၢ်မၤလီၢ် လၢကထံအကျိာ်ပူၤအံၤန့ၣ်လီၤ. ဖဲန့ၣ်အဆၢကတီၢ် ပ့ၤတိတဂၤ အဆံၣ်ဒၢခိၣ်ပအိးထီၣ်လံမးနီၤ, ခီပညီန့ၣ် ဘၣ်သးဆံၣ်ဆါလံအဃိသတးဒီး အဝဲကရီကဒါလဲၤစံၣ်ဃီၤဝဲဒၣ်လၢ အဝဲသ့ၣ်တၢ်မၤလီၢ်အဒဲအလီၢ်ခံတကပၤန့ၣ်လီၤ. တၢ်ဟးလီၢ်န့ၣ် အိၣ်ဝဲဒၣ်လၢအဝဲသ့ၣ်အဒဲလီၢ်ခံ, နကဘၣ်လဲၤစံၣ်ဃီၤဝဲဒၣ်န့ၣ် အဘၢၣ်စၢၤအိၣ်အဂၤ 100 က့မးနီၤ. မ့မ့ၢ်လၢတၢ်ဟးလီၢ်အလီၢ်ခံတကပၤအီၤဒုန့ၣ် အိၣ်က့ၤဝဲဒၣ်ထဲပှၢ်န့ၣ်လီၤ. တိကရီကဒါလဲၤစံၣ်ဃီၤဝဲဒၣ်လၢတၢ်ဟးလီၢ်တကပၤန့ၣ်လီၤ. ကလံၤမ့ၢ်ဟဲအူထီၣ်တထံၣ်ထံၣ်န့ၣ်နီၤ, သ့ၣ်ထူၣ်ဝၣ်ထူၣ်ဖးဒိၣ်သ့ၣ်တဖၣ်အံၤန့ၣ် အဝဲသ့ၣ်ယုာ်လီၤသးဒံဝ့ၤဒံဝီၤလၢကလံၤကျါယါဒီးနီၤ, ဖဲန့ၣ်နီၤ, ကလံၤမ့ၢ်ဟဲအူထီၣ်န့ၣ် သီၣ်ညါ ကၢ်သိးဒီး တၢ်ဝံတၢ်နါကအုကစွါကအံၣ်ကအိးသီၣ်န့ၣ်လီၤ. ပ့းတိန့ၣ် အတပျံၤတဲပြဲဘၣ် ဘၣ်ဆၣ်သနာ်က့န့ၣ်နီၤ, အဝဲပျံၤဝဲဒၣ်စုတ့ၤခီၣ်ထံးအဃိသတးဒီး အဝဲဘၣ်ဟဲဝဲဒၣ်လၢတၢ်ပလီၢ်ပဒီပူၤန့ၣ်လီၤ. တၢ်ဟးလီၢ်န့ၣ် မ့ၢ်ဝဲဒၣ် ပှၤတ့ထီၣ်ဝဲဒၣ် အကၠၢ်လီၤမးနီၤ, ခီပညီန့ၣ် ပှၤပာ်လီၤဝဲဒၣ်ဒီး သ့ၣ်ခံဘ့ၣ်ဘျီဒုန့ၣ် ဝံၤလီၤမးနီၤ, ပှၤခူၣ်လီၤတၢ်ပူၤလီၤ ပှၤဆီလီၤဝဲဒၣ်ဒီးသ့ၣ်ဘၣ်ခံဘ့ၣ်, ပှၤဒူၣ်ထီၣ်ဒီးတၢ်လပၢ်လၢန့ၣ်တက့လၢအံၤတက့, အခိၣ်ဒိးအီၤဒီးတအိၣ်ဘၣ်. အတၢ်ဟးလီၢ်အကြဲးနၤအံၤသ့ၣ်န့ၣ် ဒီးတၢ်လပၢ်အက့ ယွဲၣ်နံၣ်ယွဲၣ်နၢၣ်လံနီၤ. ပ့းတိတဂၤ အိးထီၣ်ဝဲဒၣ်တၢ်ဟးလီၢ်ပဲတြီဘျီဒုန့ၣ်, ပ့းတိတဝၢ်လီၤလၢတၢ်ဟးလီၢ်ပူၤလၢၤဘၣ်. အိၣ်ဝဲဒၣ်လၢတၢ်ဟးလီၢ်အချၢဒီး ဆံၣ်ဆါလီၤကၠိဝဲဒၣ်လၢတၢ်ဟးလီၢ်ပူၤဒ်န့ၣ်န့ၣ်လီၤ. ဖဲလၢအဝဲဟးဖှံဆံၣ်ဆါအဆၢကတီၢ်န့ၣ်နီၤ, အဝဲနၢ်ဟူတၢ်သီၣ်လၢအလီၢ်ခံတကပၤ လီၤဂာ်ဒ်သိးဒီးပှၤဟးသီၣ်န့ၣ်လီၤ. ကၢ်သိးဒီးပှၤဟးထွဲထီၣ်ပှၤခီၣ်မုာ်မုာ်တမုာ်မုာ် ပှၤဟးတွံၢ်တရိးပှၤခီၣ် သီၣ်ဝဲဒၣ်စှၤ စှၤ စှၤန့ၣ်လီၤ. ပ့းတိနၤအံၤသ့ၣ်န့ၣ်နီၤ, မ့ၢ်မနုၤဒ်လဲၣ်နီၤ, မ့ၢ်မနုၤဒုးသီၣ်တခါလဲၣ်ယါဒီး ပ့းတိန့ၣ်နီၤ ဆံၣ်ဆါတခီခီဒီး ဃၣ်ကွၢ်လီၤဒၣ်လၢအလီၢ်ခံတကပၤ လၢတၢ်သီၣ်အိၣ်တကပၤအံၤန့ၣ်လီၤ. ဖဲန့ၣ် အဝဲထံၣ်ဝဲဒၣ် ပှၤသးပှၢ်တဂၤ, ပှၤသးပှၢ်တဂၤအံၤ အသံၣ်ထီၣ်ဃာ်အစုဘျီဒုန့ၣ် အကွၢ်ထံကွၢ်ဆးဝဲဒၣ်ပ့းတိန့ၣ်လီၤ. အီ, တံၤဧၢ, နအဲၣ်ဒိးထီၣ်တၢ်ဟးလီၢ်ဧါ, ခိးတကၠိၢ်ဖိလီၤနီၤ. ပ့းတိန့ၣ် အဝဲဆိကမိၣ်ဝဲဒၣ်လၢ ဖါတံၢ်တဂၤအံၤဘၣ်ဒီး ကဟဲထီၣ်တၢ်ဟးလီၢ်ဧါသၢနီၤ, ဘၣ်သးထီၣ်တၢ်ဟးလီၢ်ဘျီ ဟဲအိၣ်ခိးအီၤဟီဧါသၢ, ဆိကမိၣ်ဝဲဒၣ် ပှၤမၤတၢ်ဖိတဂၤဂၤအကျါလီၤယါဒီးနီၤ. ပ့းတိတဂၤ ကရီကဒါ မၤဝံၤမၤတဲာ်က့ၤဝဲဒၣ်တၢ်ဂ့ၢ်တၢ်ကျိၤဘျီဒုဒီး အဝဲဃၣ်ကွၢ်လီၤကဒါအံၤလၢအလီၢ်ခံတကပၤ, ဖဲန့ၣ်နီၤ ပှၤလၢဟဲဂဲၤဆၢထၢၣ်ကွၢ်အီၤ ဟဲအိၣ်ခိးကွၢ်အီၤတဂၤအံၤန့ၣ် မ့ၢ်အလဲၤတုၤက့ၤတုၤ အလဲၤလီၤမၢ်အံၤဖဲလဲၣ်ဒုး ပ့းတိတထံၣ်အီၤလၢၤဘၣ်. ဟါ, ပှၤတဂၤန့ၣ် အလဲၤတုၤဖဲလဲၣ်, ဖဲမုၢ်ကၢၤဟဲအိၣ်ခိးယၤဒီး ကထီၣ်တၢ်ဟးလီၢ်တမ့ၢ်ဧါ. ဟါ, အလဲၤတုၤလၢန့ၣ်လံမၢ်. ဖဲန့ၣ်နီၤ ပ့းတိန့ၣ် အဝဲကွၢ်ကၠိဃီၤဒၣ်လၢအဝဲသ့ၣ် အဒဲတကပၤဘျီဒုဒီး အဝဲထံၣ်ဝဲဒၣ်အီၤ တၢ်လီၢ်ဃၢၤပှၤတဂၤန့ၣ် က့ၤဘိကတုၤလၢဒဲလံမၢ်. သနာ်က့သ့ၣ်န့ၣ်နီၤ ပ့းတိန့ၣ် ကဲထီၣ်တၢ်လီၤဆီလၢအဂီၢ်ဖးဒိၣ်ညါက့ၤ. တၢ်အိၣ်ဘှံးအဒဲဒီး တၢ်ဟးလီၢ်န့ၣ် အဘၢၣ်စၢၤအိၣ်အဂၤအံၤလၢအကယၤညါတမ့ၢ်ဧါ. ပှၤတဂၤအံၤဟးချ့လီၤလံ. ပ့းတိကွၢ်ထွဲပှၤတဂၤအံၤခံဘျီဒုန့ၣ်နီၤ ပှၤတဂၤအံၤတက့ၤဝၢ်လီၤလၢ တၢ်အိၣ်ဘှံးအဒဲပူၤဘၣ်. အဝဲဃၣ်ဂီၤခိၣ်ဘျီဒုန့ၣ် အဝဲလဲၤဝၢ်လီၤဝဲဒၣ်လၢကထံအကျါန့ၣ်လီၤ. မ့မ့ၢ်လၢပ့းတိဟီဒုန့ၣ် ကွၢ်ထွဲဝဲဒၣ်ပှၤတဂၤအံၤခံဒီး အတၢ်လီၤဆီဘၣ်အီၤန့ၣ်လီၤ. ပ့းတိန့ၣ်ဆိကမိၣ်ဝဲဒၣ် ကထံကျိးလၢဝၢ်ဘးခီတကပၤန့ၣ် လၢကထံကျိးအဝၢ်တကပၤန့ၣ်မ့ၢ်နီၤ မ့ၢ်ပှၤအိၣ်ဘှံးအိၣ်သါအဒဲအိၣ်က့ၤဧါ, မ့တမ့ၢ်ဘၣ်ဟီဒုန့ၣ် ကၢ်သိးပှၤဖံးတၢ်မၤတၢ်ဖိအဒဲသ့ၣ် အိၣ်က့ၤဧါသၢနီၤ. ဆိကမိၣ်ဝဲဒ်န့ၣ်ဘျီဒုန့ၣ် ပ့းတိတဂၤက့ၤဃီၤဝဲဒၣ်လၢအတၢ်အိၣ်ဘှံးအိၣ်သါအဒဲန့ၣ်လီၤ. ပ့းတိတဂၤ အက့ၤမံနီၤလၢအလီၢ်မံပူၤဒီး အဝဲဂုာ်ကျဲးစၢးမံဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ဆိကမိၣ်ဆိကမးဘၣ်ဃးဒီး ပှၤဖဲမုၢ်ကၢၤတဂၤအဂ့ၢ်န့ၣ် ဟဲနုာ်လီၤဝဲဒၣ်လၢ ပ့းတိအတၢ်ဆိကမိၣ်ပူၤန့ၣ်လီၤ. သီတနၤကျၢၤ ပ့းတိတဂၤ မံဝဲဒၣ်တန့ၢ်ဘၣ်ဒီး မုၢ်ဘိကဝါထီၣ်မးဒီး ပ့းတိန့ၣ် အမံကမၣ်သးတရ့ဖိန့ၣ်လီၤ. ပ့းတိ, ပ့းတိ, ဂဲၤဆၢထၢၣ်, ဂဲၤဆၢထၢၣ်ဟီ, နဆိကမိၣ်မနုၤလဲၣ်, တၢ်အံၤတမ့ၢ်နဟံၣ်ဘၣ်. နဂဲၤဆၢထၢၣ်လၢမုၢ်ထီၣ်မး နဂဲၤဆၢထၢၣ်တသ့ဘၣ်ဖဲအံၤ. အတခွါကၠီကိးမျိုးသူ ကိးဂဲၤဆၢထၢၣ်အီၤအဃိသတးဒီး ပ့းတိတဂၤကရီကဒါဂဲၤဆၢထၢၣ်ဝဲဒၣ်လၢအလီၢ်မံပူၤန့ၣ်လီၤ. အီ, ကၠီမျိုးသူဧၢ, ဖဲမနၤယမံတန့ၢ်အါဘၣ်. မ့ၢ်ကန့ၣ် ပ့းတိ, ဖဲမနၤတၢ်လီၤဆီတမံၤမံၤဧါ. ဒီးကၠီမၠိသူတဂၤအံၤ အတၢ်သံကွၢ်တခါအံၤတမံၤကဲလဲၣ်. ပ့းတိန့ၣ် အဆိကမိၣ်ထီၣ်ဝဲဒၣ်ဒ်န့ၣ်ဝံၤဘျီဒုန့ၣ် ပ့းတိတဂၤ အဲၣ်ဒိးတဲဝဲဒၣ်တၢ်လၢဖဲမနၤ အဝဲထံၣ်ဝဲဒၣ်ပှၤတဂၤအဂ့ၢ်န့ၣ်လီၤ. သနာ်က့သ့ၣ်န့ၣ် ဘၣ်ယိၣ်ဝဲဒၣ်လၢ တၢ်ဆၢကတီၢ်ကယံၤဒီးကထီထီၣ်အဃိသတးဒီး ပ့းတိတဂၤတတဲပၠးဝဲဒၣ် အတခွါကၠီမၠိသူလၢၤဘၣ်. တၢ်ဆၢကတီၢ်န့ၣ် အိၣ်ဒံးဝဲဒၣ်ထဲဂီၤခီ 6 နၣ်ရံၣ်ဒံးလီၤ. ပှၤဖံးတၢ်မၤတၢ်ဖိကိးဂၤဒဲးန့ၣ် အီၣ်ဝဲဒၣ်မ့ၤလၢ ကၠီမၠိသူအမါဖီအီၣ်တ့ၤအီၣ်ဝဲဒၣ်မ့ၤဖိထံဖိသ့ၣ်တဖၣ်အံၤန့ၣ်လီၤ. ဃုသးဒီးမ့ၤလၢပှၤဖံးတၢ်မၤတၢ်ဖိသ့ၣ်တဖၣ်ဘၣ်အီၣ်အံၤန့ၣ် မ့ၢ်ဝဲဒၣ်ဃုသး ပကတဲဒ်လဲၣ်နီၤ, ဃုသးဆိၣ် ဃုသးကိၤ ဃုသးလီၢ်လံၤအဃိသတးဒီး တုၤလၢပှၤဖီမံဝံၤဘျီဒုန့ၣ် အကၢလံၤလိၤလိာ်သးတလိၣ်တလိၣ်ဒီး အိၣ်ဝဲဒၣ်သွၣ်မၤကၢ်န့ၣ်လီၤ. မ့မ့ၢ်လၢကသူဟီဒုန့ၣ် မ့ၢ်ဝဲဒၣ် ဘီၣ်ဆံၣ်, ဘီၣ်ဆံၣ်န့ၣ် ဖီဆံၣ်ကဒီးဝဲဒၣ်တဂီၢ်ဘျီဒုန့ၣ်နီၤ, မ့မ့ၢ်လၢမိၢ်ဝဲတိၢ်ဟီဒုန့ၣ် မိၢ်ဝဲသၣ်သံသိဒီး အံသၣ်န့ၣ် ကဲဝဲဒၣ်မိၢ်ဝဲတိၢ်လီၤ. ပ့းတိထံၣ်လီၤဝဲဒၣ်မ့ၤဒီးကသူအံၤဘျီဒုန့ၣ် ပ့းတိတဂၤ သးဟးဂီၤညီတစဲးဖိက့ၤ ယဟဲဒ်သိးဒီးယကမၤတၢ်မၤလီၤဒီး တၢ်အီၣ်တၢ်အီန့ၣ် တမ့ၢ်တၢ်အရ့ဒိၣ်ဒီး ပ့းတိန့ၣ် အဝဲဆိကမိၣ်ထီၣ်ဝဲဒ်န့ၣ်ဝံၤဘျီဒုန့ၣ် အဝဲဂုာ်ကျဲးစၢးဒီး အီၣ်ဝဲဒၣ်မ့ၤဒီးကသူအံၤန့ၣ်လီၤ. တုၤလၢအီၣ်တၢ်အီတၢ်ဝံၤဘျီဒုန့ၣ် အဝဲသ့ၣ်ဖီၣ်ထီၣ်ဝဲဒၣ်ဃဲၤကျီကထံဒီး ဝၢ်လီၤဝဲဒၣ်လၢကထံကျိာ်ပူၤန့ၣ်လီၤ. အဝဲသ့ၣ်ကျီဝဲဒၣ်ကထံလၢကထံကျိာ်ပူၤဝံၤဘျီဒုန့ၣ်နီၤ, အဝဲသ့ၣ်ဘၣ်စၢကဒိၣ်ထီၣ်ဝဲဒၣ်ကထံဒီး သ့ၣ်ဂံၢ်မုၢ်, စၢကဒိၣ်ထီၣ်ဒီးသ့ၣ်ဂံၢ်မုၢ် ဘၣ်ကဒီးနီၤဒုန့ၣ် စၢကဒိၣ်ထီၣ်ဝဲဒၣ်ကထံဒီးကထံအလၢ်သ့ၣ်တဖၣ် တုၤလၢနစၢကဒိၣ်ထီၣ်မ့ၤဘျီဒုန့ၣ် ကထံအကဒိၣ်သ့ၣ်တဖၣ်အံၤန့ၣ် နကဘၣ်တီၣ်ထီၣ်ဃာ်ဝဲဒၣ်လၢ လ့ၣ်တခိၣ်ပူၤမ့ၢ်နီၤ. လ့ၣ်နၤအံၤသ့ၣ်န့ၣ် ပှၤတွံၢ်ဝဲဒၣ်ဒီးပှၤစုအပၢ်အိၣ်ခံပၢ်သ့ၣ်တဖၣ်န့ၣ်မ့ၢ်နီၤ. နတီၣ်ထီၣ်ဝဲဒၣ်ကထံအကဒိၣ်သ့ၣ်တဖၣ်လၢ လ့ၣ်တွံၢ်အလိၤအံၤဝံၤဘျီဒုန့ၣ် နကဘၣ်ဆီၣ်ထီၣ်ဝဲဒၣ် နကဘၣ်တွံၢ်ထီၣ်ဝဲဒၣ်လ့ၣ်လၢတၢ်လူၢ်ခိၣ်ဘျီဒုန့ၣ်နီၤ. နကဘၣ်လဲၤပာ်လီၤဝဲဒၣ်ကထံသ့ၣ်တဖၣ်အံၤလၢ စဲးဂ့ၤကထံအလီၢ်န့ၣ်လီၤ. စဲးဂ့ၤကထံပီးနၤဂ့ၤသ့ၣ်န့ၣ်နီၤ, ပှၤပာ်ဝဲဒၣ်လၢ တၤလပၢ်အဖီလာ်ဒီးလၢတၢ်သူၣ်ထီၣ်ဒဲဖိတဖျၢၣ်အပူၤစ့ၢ်ကီးန့ၣ်လီၤ. စဲးဂ့ၤကထံန့ၣ် တဒ်သိးဒီး ပ့းတိသ့ၣ်ထံၣ်ညီနုၢ်ဝဲဒၣ်ပှၤဂ့ၤဆါအီၣ်ကၠၣ်ယံၤအစဲးသ့ၣ်တဖၣ်န့ၣ်တမ့ၢ်ဘၣ်. ကဲဝဲဒၣ် စဲးဂ့ၤကထံစဲးဖးဒိၣ်ယၤဒီးနီၤ, ပှၤဘၣ်နိထီၣ်ဒီးစဲးဘျီဒုန့ၣ် ပှၤဘၣ်ထီထီၣ်ဝဲဒၣ်ဒီးအပျံၤဘျီဒုန့ၣ်နီၤ, နဂ့ၤကထံတထံၣ်တထံၣ်န့ၣ် န့ၢ်ဒီတကဒိၣ်ဒီတကဒိၣ်ယၤဒီးနီၤ. မ့မ့ၢ်လၢစဲးဂ့ၤကထံအဖီလာ်တကပၤန့ၣ် အိၣ်ဝဲဒၣ်ဒီးကမါ ဘၣ်တၢ်တ့ထီၣ်ဃာ်အီၤဒီးအိၣ်ဘံလၢမံၤသ့ၣ် ဘၣ်တၢ်ဖီၣ်ဘျ့ဃာ်အီၤ ကၠၣ်မူးနၢ်မူးန့ၣ်လီၤ. ဖဲလၢနဂ့ၤကထံအခါ ကထံအထံသ့ၣ်တဖၣ်န့ၣ် လဲၤလီၤယွၤဝဲဒၣ်လၢကမါတဖျၢၣ်အံၤပူၤန့ၣ်လီၤ. ကထံပီးအထံလၢအဟဲလီၤယွၤလၢကမါတဖျၢၣ်အံၤပူၤအံၤန့ၣ် ပှၤဘျၢထီၣ်ဝဲဒၣ်ဒီးထးပိဘျီဒုန့ၣ် ပှၤက့ၤလူလီၤက့ၤဝဲဒၣ်လၢ မီခၣ်ဖးလဲၢ်အပူၤဒီး ပှၤဖီဝဲဒၣ်ကထံအကၠၣ်တကၣ်န့ၣ်လီၤ. မီခၣ်ဖးလဲၢ်သ့ၣ်တဖၣ်အံၤ အိၣ်ညါအဖျၢၣ်လၢအဆံမ့ၢ်နီၤ. ဘျီဒုန့ၣ် မ့ၣ်အူနၤအံၤသ့ၣ်န့ၣ် ကဲၤထီၣ်ညါနီၤ, ပှၤမၤကဲၤလီၤညါ သ့ၣ်မုၣ်မ့ၣ်အူဆၣ်သ့ၣ်တဖၣ်န့ၣ် ကဲၤထီၣ်ညါဟူးဟူးမးလီၤ. တုၤလၢအမံ တုၤလၢအခုၣ်လီၤအကဲထီၣ်ကၠၣ်တကၣ်ဘျီဒုန့ၣ်နီၤ, ပှၤကိးလီၤက့ၤဝဲဒၣ်တက့တက့ဒီး ပှၤဘိၣ်ထီၣ်က့ၤဘျီဒုန့ၣ်နီၤ, ပှၤဆှၢလီၤက့ၤလၢခူပူၤဝ့ၢ်ပူၤ လၢဒူသဝီသ့ၣ်မနုၤသ့ၣ် တဆီဘၣ်တဆီန့ၣ်လီၤ. သနာ်က့ အဆှၢဝဲဒၣ်မ့ၢ်အကျဲအရ့ဒိၣ်ကတၢၢ်တဘိအီၤဒုန့ၣ် ဆှၢဝဲဒၣ်လၢတရူးအကီၢ်န့ၣ်လီၤ. စဲးဂ့ၤကထံန့ၣ် အိၣ်ဝဲဒၣ်ခံဖျၢၣ်ညါ, ဘၣ်ဆၣ်သနာ်က့ ပှၤသူအီၣ်ပှၤမၢအီၣ်တဖျၢၣ်လီၤ. မ့မ့ၢ်လၢအဝဲတဖျၢၣ်အီၤဒုန့ၣ် ပှၤပာ်ဃာ်ဒ်န့ၣ်မ့ၢ်နီၤ, ဘၣ်ဃးဒီးကထံကျိာ်တၢ်ဖံးတၢ်မၤအံၤန့ၣ် ပှၤလၢကျီကထံအိၣ်တနီၤ, ပှၤလၢစၢကဒိၣ်ထီၣ်တနီၤ, ပှၤလၢတီၣ်ထီၣ်လၢလ့ၣ်ပူၤ လဲၤတွံၢ်ဃီၤလၢ ကထံစဲးဂ့ၤတၢ်အလီၢ်ဒီးအိၣ်တနီၤမ့ၢ်နီၤ. ယတခွါကၠီကိးမၠိန့ၣ် အဝဲခွဲးလီၤဃာ်ဝဲဒၣ်ဒီးအလီၢ်အကျဲတဂၤလၢမူဒါခဲလၢာ်ခဲဆ့န့ၣ်လီၤ. တၢ်မၤလၢအပဲာ်ပန်းကတၢၢ်ဟီဒုန့ၣ် မ့ၢ်ဝဲဒၣ်ပှၤကျီကထံဖိသ့ၣ်တဖၣ်န့ၣ်လီၤ. မ့မ့ၢ်လၢပှၤကျီကထံဖိသ့ၣ်တဖၣ်န့ၣ် ဘၣ်ကျီဝဲဒၣ်ကထံတဘျုးဂၤညါမးနီၤ, အဂၤလၢ 20 20 ဘျဲၣ်. မ့မ့ၢ်လၢ ပှၤတီပှၤယိးထီၣ်ကထံအီၤဒုန့ၣ် အိၣ်က့ၤလွံၢ်ဂၤယဲၢ်ဂၤ. မ့မ့ၢ်လၢပှၤဖီပှၤဂ့ၤကထံအီၤဒုန့ၣ် အိၣ်ခံဂၤလီၤမးနီၤ, အိၣ်လၢစဲးကပၤန့ၣ်ခံဂၤ. လၢအဝဲတဂၤဟီဒုန့ၣ် ဘၣ်ခိးဆွံလီၤဝဲဒၣ်ကထံအကဒိၣ်သ့ၣ်တဖၣ်န့ၣ်လၢစဲးပူၤ. မ့မ့ၢ်လၢအဝဲတဂၤဟီဒုန့ၣ် ကထံအသံးအက့လၢကဟဲလီၤတဲာ်လၢကမါပူၤသ့ၣ်တဖၣ်အံၤန့ၣ် အဝဲဘၣ်ခိးဝါက့ၤဝဲဒၣ်ဒီး ဘၣ်ခိးပှဲၢ်က့ၤဝဲဒၣ်န့ၣ်လီၤ. ပှၤလၢအဖီထီၣ်ကၠၣ်တကၣ်လၢ မီခၣ်ပူၤသ့ၣ်တဖၣ်န့ၣ် နာ်က့သ့ၣ်န့ၣ် အိၣ်ဝဲဒၣ်ခံဂၤ. လၢအဝဲတဂၤဟီဒုန့ၣ် ဂီၤကဲၤထီၣ်မၤကဲၤထီၣ်မ့ၣ်အူ ထိးဖှိၣ်ထီၣ်မ့ၣ်အူ. လၢအဝဲတဂၤဟီဒုန့ၣ် ခိးခွဲးခွးဝဲဒၣ်ကၠၣ်တကၣ်န့ၣ်လီၤ. ပ့တိတုၤလၢအဘၣ်ဂ့ၤကထံဘျီဒုန့ၣ် အကွၢ်ဝဲဒၣ်စဲးဂ့ၤကထံဘျီဒုန့ၣ် အသူၣ်တကံအသးတကံက့ၤမးနီၤ, အသူၣ်တကဲးအသးတကဲးယ့ၤ. ကထံအကဒိၣ်လၢဟဲနုာ်လီၤဝဲဒၣ်လၢ စဲးအမဲအကိပူၤသ့ၣ်တဖၣ်အံၤန့ၣ်နီၤ, ကထံစဲးသ့ၣ်တဖၣ်အံၤ ယုၢ်လီၤဝဲဒၣ်ညါသီၣ်ညါ ကဝး ကဝး ကဝးန့ၣ်လီၤ. ပ့တိတဂၤ ယိးထီၣ်ဝဲဒၣ်ကထံကဒိၣ်လၢအသီတကဒိၣ်ဒီး လၢတၢ်ပလီၢ်ပဒီအပူၤ ဆွံလီၤဝဲဒၣ်ကထံတကဒိၣ်အံၤလၢစဲးအမဲပူၤဒီး တဲထီၣ်ဝဲဒၣ်လၢ ပှၤပှၤပှၤ, ဘၣ်ဂ့ၤကထံဒီးစဲးတခါအံၤ လီၤသူၣ်တကဲးသးတကဲး လီၤပျံၤတၢ်ဒုး, မ့ၢ်ကဲထီၣ်တလ့ၤတပျၢ် စုမ့ၢ်လဲၤနုာ်လီၤဘၣ်ဖုးလၢစဲးတဖျၢၣ်အံၤပူၤဒုး ဆိကမိၣ်တဘူၣ်လၢၤဘၣ်. တုၤလၢပ့တိတဲကါန့ၣ်ဘျီဒုန့ၣ်နီၤ, မ့မ့ၢ်လၢပှၤခိးဝါပျီဝဲဒၣ်ကထံအသံးတဂၤန့ၣ်ဟီဒုန့ၣ် အဝဲဖုးဘၣ်အသးဒီး အမဲာ်ကျိၣ်နါကျိၣ်ထီၣ်ဘျီဒုန့ၣ် တဲက့ၤဝဲဒၣ်ပ့တိလၢ ဟ့ၣ်, ပ့တိ, တၢ်လၢနမဲာ်တဂ့ၤမနုၤဒုတဂ့ၤဘၣ်န့ၣ် ဟးတဲကြီတဂ့ၤ. အီ, ယၤနၤအံၤသ့ၣ် ယတဲပၠးဘၣ်အဒိတၢ်လီၤ. အဒိမ့ၢ်ဂ့ၤ မနုၤဒုမ့ၢ်ဂ့ၤ, တဲနီတမံၤတဂ့ၤန့ၣ် အဂ့ၤကတၢၢ်လီၤ. ပှၤတဂၤအံၤ အတဲဝဲဒၣ်ပ့တိဒ်န့ၣ်ဝံၤဘျီဒုန့ၣ် ဝၢ်လီၤဝဲဒၣ်ကထံပိာ်အသံးအဘ့ၣ်အကုသ့ၣ်တဖၣ်လၢ တၢတဖျၢၣ်အပူၤဝံၤဘျီဒုန့ၣ် ယိးထီၣ်ဝဲဒၣ်တၢတဖျၢၣ်အံၤဒီး ဟးထီၣ်ဝဲဒၣ်န့ၣ်လီၤ. မ့မ့ၢ်လၢပ့တိဟီဒုန့ၣ်နီၤ, တမ့ၢ်တၢ်ဂ့ၢ်တၢ်ကျိၤဒိၣ်ဒိၣ်ထီထီနီတမံၤဒီး ဘၣ်မနုၤဃိလၢအဘၣ်သးဟဲထီၣ်ညီယၤတဘၢဘၢအံၤလဲၣ်ယၤဒီးနီၤ. ပ့တိတဂၤကွၢ်ထွဲဝဲဒၣ်ပှၤတဂၤအံၤခံဒီး ဆိကမိၣ်ထီၣ်ဝဲဒၣ်ဒ်န့ၣ်န့ၣ်လီၤ. အိၣ်တကၠိၢ်ဖိဘျီဒုန့ၣ် ပ့တိအတခွါအကၠီ မျိုးသူန့ၣ် ဟဲနုာ်လီၤဝဲဒၣ်လၢ ပှၤဂ့ၤကထံစဲးအလီၢ်န့ၣ်လီၤ. ဖဲန့ၣ်နီၤ ပ့တိန့ၣ်တုၤလၢထံၣ်ထီၣ်ဝဲဒၣ်အကၠီတခွါမျိုးသူဘျီဒုန့ၣ် တဲထီၣ်ဝဲဒၣ်လၢ ကၠီမျိုးသူဧၢ, ဖဲမုၢ်ကၢၤပှၤတဂၤန့ၣ် ကလဲၣ်နၤ, ယတဲအီၤတၢ်အဒိတၢ်လီၤဒီး, ယတဲအီၤလၢစုမ့ၢ်နုာ်လီၤဘၣ်ဖုးလၢစဲးအပူၤဒုး ကမၤသးကလဲၣ်နီၤ, ဆိကမိၣ်တဘူၣ်လၢၤဘၣ်ယၤဒီး ယတဲဘၣ်အီၤကန့ၣ်ဒၣ်လီၤ. အဝဲဃါယၤဘျီဒုန့ၣ် အသးဟဲထီၣ်ပၠးယၤနီၢ်ဆါဒံး. ဖဲန့ၣ် မ့မ့ၢ်လၢကိးမျိုးသူဟီဒုန့ၣ် အမဲာ်သၣ်ဟးဂီၤတထံၣ်ဘျီဒုဒီး တဲက့ၤဝဲဒၣ်ပ့တိလၢ ကၠီလီၤပ့တိ, ပှၤသ့ၣ်တဖၣ်အံၤကၠီလီၤ, တဘၣ်လိၣ်ဆွံလီၤလၢနခိၣ်နူာ်ပူၤတဂ့ၤ. ပှၤလၢဘၣ်အိၣ်လၢ စဲးဂ့ၤကထံ, ပှၤလၢဘၣ်မၤတၢ်လၢစဲးဂ့ၤကထံကပၤသ့ၣ်တဖၣ်အံၤန့ၣ် ကၠီလီၤ, မ့ၢ်ဟးတဲတၢ်ကၠီန့ၣ် အဝဲသ့ၣ်တဘၣ်သးဝဲဒၣ်ဘၣ်, တအဲၣ်ဝဲဒၣ်ဘၣ်မး. ကဲ, ပ့တိ, တၢ်သ့ၣ်တဖၣ်န့ၣ် ဆွံလီၤလၢနခိၣ်နူာ်ပူၤတဂ့ၤ, ထုးထီၣ်ကွံာ်ခဲလၢာ်. ယကဘၣ်သိၣ်လိနၤလၢ နမ့ၢ်ဂ့ၤကထံလီၤန့ၣ် နကဘၣ်နၢ်ပၢၢ် နကဘၣ်သ့ၣ်ညါ, နကဘၣ်နိထီၣ်ကထံစဲးဒ်လဲၣ်, နကဘၣ်ထီထီၣ်ဒ်လဲၣ်န့ၣ် ယကသိၣ်လိနၤ. ပ့တိတဂၤ စံးကဒီးဝဲဒၣ်ကၠီမျိုးသူလၢ တမ့ၢ်ဘၣ်ကၠီမျိုးသူဧၢ, လၢန့ၣ် စဲးဂ့ၤကထံအိၣ်တဖျၢၣ်ယဲဒီး ဘၣ်မနုၤဃိလၢပှၤတသူအီၤဘၣ်လဲၣ်, ပှၤပာ်အီၤကန့ၣ်လီၤနီၤ. မ့ၢ်ဂ့ၤကထံစဲးခံဖျၢၣ်ခံဖျၢၣ်ဒီး ဝံၤချ့ဝဲသ့နီၤ. အၢဒီး တၢ်မ့ၢ်သးစဲးတဖျၢၣ်န့ၣ် မၤသးတအဲၣ်ဂ့ၤအဲၣ်ဂ့ၤအါဘၣ်မး, မၤသးက့ၤနၢ်ဒိၣ်တစဲးအဃိသတးန့ၣ် ပတသူအီၤဘၣ်ဘျီဒီး ပပံးဃာ်အီၤကန့ၣ်လီၤ. နတဲဘၣ်လဲၣ်, ယအဲၣ်ဒိးတဲန့ၣ် စဲးလၢန့ၣ်တဖျၢၣ်န့ၣ်ဧါ, နသူအီၤန့ၣ် နဂ့ၤကထံန့ၣ် တၢ်မ့ၢ်သးကဒံကဒါဟးဂီၤဒီးလံ, ကဒံကဒါဘၣ်ဘှီထီၣ်လံအဃိသတးန့ၣ် ပတသူအီၤလၢၤဘၣ်မး. ကဲကဲ ပ့တိ, ယကသိၣ်လိနၤလၢ နကဘၣ်နိထီၣ်စဲးဒ်လဲၣ်, နကဘၣ်ပံးစဲးဒ်လဲၣ်နီၤ. မ့ၢ်ကၠီမျိုး, တၢ်လၢ ပှၤဂ့ၤကထံစဲးဖးဒိၣ်ဒ်အံၤန့ၣ် အရ့ဒိၣ်ကတၢၢ်န့ၣ်မ့ၢ်ဝဲဒၣ် ကွန်ပျူတာအ engine ဖးဒိၣ်တဖျၢၣ်အံၤလီၤ. နမ့ၢ်နိထီၣ်စဲးခိၣ်လၢၢ်တဖျၢၣ်အံၤန့ၣ် မ်တၢ်ပျံၤဒီး စဲးအမဲန့ၣ် ကအူတရံးထီၣ်ဘျီဒီး နဂ့ၤကထံကန့ၢ်လီၤ. နမ့ၢ်ပံးတၢ်ခိၣ်လၢၢ်တဖျၢၣ်အံၤန့ၣ် စဲးမ့ၣ်အူတရံးနၤအံၤသ့ၣ်န့ၣ် ကအိၣ်ပတုာ်ဒီး မီတာနၤအံၤသ့ၣ်န့ၣ် ကအိၣ်ပတုာ်လီၤ. အဒိ နမ့ၢ်ကဆွံလီၤထံန့ၣ် နကဘၣ်ဟဲစံးကွၢ်ထံဖဲအံၤ မ့ၢ်ထံလၢာ်လံဧါ ထံအိၣ်ဒံးဧါ နကဘၣ်ဘိလီၤသိဖဲဖဲအံၤ နကဘၣ်စံးကွၢ် engine ဝဲ ကလဲၣ်ကလဲၣ်ယါဒီးနီၤ. ကၠီကိးမၠိန့ၣ် သိၣ်လိဝဲဒၣ်ပ့ၤတိဘၣ်ဃးဒီး စဲးခိၣ်လၢၢ်တဖျၢၣ်အံၤအဂ့ၢ်န့ၣ်လီၤ. ပ့ၤတိ စဲးဖးဒိၣ်တဖျၢၣ်အံၤန့ၣ် နမ့ၢ်ပ့ၤအီၤန့ၣ်ညီ, နမ့ၢ်နိထီၣ်ဟီဒုန့ၣ်ကီ. ပ့ၤတိဟီဒုန့ၣ် အဝဲတနိထီၣ်ညီနုၢ်ဘၣ်နီတဘျီဘၣ်အဃိသတးဒီး အဝဲဘၣ်နိလိထီၣ်ဝဲဒၣ် ခံဂီၤသၢဂီၤမး, စဲးတဖျၢၣ်အံၤအူတရံးထီၣ်ဒီး နိထီၣ်အသးန့ၣ်လီၤ. တၢ်တဟါန့ၣ် ပှၤဖံးတၢ်မၤတၢ်ဖိသ့ၣ်တဖၣ်န့ၣ် အဝဲလီၤဒုးထီၣ်ဒီးပ့ၤတိကယီကယီလံနီၤ. လၢဟါလီၤခီအိၣ်ဘှံးအိၣ်သါအီၣ်မ့ၤအီထံအဆၢကတီၢ်န့ၣ်နီၤ ပှၤဖံးတၢ်မၤတၢ်ဖိသ့ၣ်တဖၣ်န့ၣ် ဖဲအဝဲသ့ၣ်အိၣ်တပူၤလၢ်လၢ်မ့ၢ်နီၤ ဖဲအဝဲသ့ၣ်လဲၤတုၤတပူၤလၢ်လၢ်န့ၣ် အဝဲသ့ၣ်တဲတၢ်တခါ တဲဝဲဒၣ်တၢ်ဂ့ၢ်တၢ်ကျိၤတခါ ဖဲလၢအဝဲသ့ၣ်အိၣ်ဘှံးအဆၢကတီၢ်န့ၣ်နီၤ ပှၤလၢအီသံးသ့တဖၣ်န့ၣ် အီသံး, ပှၤလၢအီမီၤထူဝံၣ်သ့ၣ်တဖၣ်န့ၣ်ဒီး အီမီၤထူယါဒီး မ့မ့ၢ်လၢပ့ၤတိဟီဒုန့ၣ် အဝဲအီသံးတသ့ဘၣ်နာ်က့ၤသ့ၣ်န့ၣ် အဝဲမ့ၢ်ပှၤတဂၤလၢအီမီၤသ့န့ၣ်လီၤ. အဃိသတးဒီးပ့ၤတိတဂၤ ထုးထီၣ်ဝဲဒၣ်အမီၤထူ လၢအဟဲကၠီးဝဲဒၣ်လၢအသဝီအံၤဒီး ဖၢထီၣ်ဝဲဒၣ်အမီၤထူန့ၣ်လီၤ. လၢပှၤမၤတၢ်ဖိအကျါ ဒီးပှၤလၢအညါပှၢ်ကတၢၢ် ပှၤလၢအခိၣ်သၣ်ဂံၢ်ဆူၣ်ဝါတဂၤအံၤန့ၣ် အမံၤလၢအတံဖၠူးန့ၣ်လီၤ. တံဖၠူးန့ၣ် အမါသံသဒၣ်အီၤလံ. အကဲဝဲဒၣ်ခွါကမဲန့ၣ်လီၤ. အသးနံၣ်ဒုးကအိၣ်ဝဲဒၣ်လၢ 50. မ့မ့ၢ်လၢ ဖိသၣ်ခွါအဒဲ ဖိသၣ်ခွါတၢ်အိၣ်ဘှံးအိၣ်သါ စခန်းတကပၤဟီဒုန့ၣ် အတံဖိဖၠူးန့ၣ် အကဲဝဲဒၣ်အခိၣ်လီၤယါဒီး အဝဲဘၣ်ကွၢ်ထွဲဝဲဒၣ် ပှၤဖံးတၢ်မၤတၢ်မၤဖိသ့ၣ်လၢအနီၣ်ပျဲၢ်သူၣ်ဘီၣ်သးစၢ်သ့ၣ်တဖၣ်အံၤခဲလၢာ်ခဲဆ့လီၤနီၤ. ဖဲန့ၣ် အတံဖိဖၠူးတဂၤအံၤန့ၣ် တဲဝဲဒၣ်ပ့ၤတိလၢ ဖိဒိၣ်ခွါ, နမ့ၢ်ကလဲၤဟးဖှံလၢမုၢ်နၤတၢ်ခံးအဆၢကတီၢ်န့ၣ် နကိးပှၤသ့လီၤ. ပဝဲဒၣ်နၤအံၤသ့ၣ်န့ၣ် ပပာ်ဖှိၣ်ထီၣ်လိာ်သးသၢဂၤလွံၢ်ဂၤမး ပလဲၤဟးဖှံဟးဃၢလီၤ. မ့မ့ၢ်လၢပ့ၤတိဟီဒုန့ၣ် ဘၣ်မနုၤဃိလဲၣ် အတံဘၣ်ဖၠူး. အီ, တၢ်ဃၣ်ဃၢၤဒုတမ့ၢ်ဘၣ်. တၢ်လီၢ်တဖျၢၣ်န့ၣ် အဘူးဒီးပှၢ်ယံၤတမ့ၢ်ဧါ. ခဲကီး နမ့ၢ်လဲၤတဂၤ စုထံးခီၣ်ထံး ဂုၢ်သ့ၣ်ဒၣ်ဘီသ့ၣ်မနုၤသ့ၣ် မ့ၢ်အ့ၣ်ဘၣ်ဖုးနၤ မ့ၢ်ဘၣ်တၢ်တမံၤမံၤန့ၣ် နကမၤဒ်လဲၣ်. မ့ၢ်ပၢ်ဒီးသမူသကိးဟီဒုဒီး မၤစၢၤလိာ်သးသ့က့ၤတမ့ၢ်ဧါ. အၢ, မ့ၢ်ကန့ၣ် အတံဘၣ်ဖၠူး, ယသးတဲပျးနၤတၢ်တခါနၤ. အၢ, တဲသု. ဖဲမုၢ်နၤန့ၣ်မးန့ၣ် ယလဲၤဟးဖှံတဂၤလီၤ. ခီဖျိလၢပ့ၤတိတဲထီၣ်ဝဲဒၣ်တၢ်ကတိၤတထံၣ်အဃိသတးဒီး ပှၤမၤတၢ်မၤဖိလၢအဂုၤအဂၤသ့ၣ်တဖၣ်န့ၣ် ကွၢ်ဃီၤဒၣ်လၢပ့ၤတိအိၣ်ခဲလၢာ်န့ၣ်လီၤ. ပ့ၤတိန့ၣ် စဲးတဲကဒီးဝဲဒၣ်လၢ လီၤဒုန့ၣ် အတံဘၣ်ဖၠူး, ဖဲလၢယလဲၤဟးဖှံအဆၢကတီၢ်န့ၣ် ယထံၣ်ဒီးပှၤမၤတၢ်ဖိတဂၤ တုၤလၢပ့ၤတိတဲယါန့ၣ်ဘျီဒုန့ၣ် လၢပှၤမၤတၢ်ဖိအကျါတဂၤ, မ့ၢ်ကန့ၣ်ပ့ၤတိ, ပှၤလၢနထံၣ်အီၤတဂၤန့ၣ် အသီၣ်ဃာ်ဒီးဆ့ကၤကွ့လ့, ဆ့ကၤစုထီကွ့လ့အလွဲၢ်အဂီၤ, ဘျီဒုန့ၣ် အကူဃာ်ထဲဖုၣ်ကိာ်ဖိန့ၣ်ဧါ. အၢ, အၢ, ကၢ်သိးနတဲန့ၣ်လီၤ. ယထံၣ်န့ၣ် အသီၣ်ဃာ်ဆ့ကၤကွ့လ့အလွဲၢ်ဂီၤဂီၤ, ဘျီဒုန့ၣ် အကူဃာ်ထဲန့ၣ် ကူဃာ်ဝဲဒၣ် တလၢထီၣ်လၢအခီၣ်လ့ၢ်ခိၣ်လံၤထဲန့ၣ်, ဘျီဒုန့ၣ် အဝဲဟးက့ၤ, အဟးက့ၤဘိကတုၤလၢ ပတၢ်အိၣ်ဘှံးအလီၢ်လီၤဒုန့ၣ် အဝဲဝၢ်လီၤက့ၤလၢကထံကျိးတကပၤအီၤ. နသုထံၣ်ဘၣ်က့ၤဧါ ပှၤတဂၤန့ၣ်, နသုသ့ၣ်ညါက့ၤဧါ. ပ့ၤတိန့ၣ် စံးဝဲဒၣ်ပှၤမၤတၢ်ဖိလၢအဂုၤအဂၤသ့ၣ်တဖၣ်ဒ်န့ၣ်လီၤ. သ့ၣ်ညါဝဲယၤပ့ၤတိ, ပှၤန့ၣ်အမံၤလၢ စိမိ, ဘၣ်ဆၣ်သနာ်က့ ပှၤကိးအီၤလၢငစိ. အီ, အမံၤလၢငစိဧါ. တမ့ၢ်ဘၣ် အဝဲက့ၤဝၢ်လီၤလၢကထံကျိးပူၤဘျီဒုန့ၣ်, မ့ၢ်အလဲၤဖဲလဲၣ်. ကထံကျိးဝၢ်ဘၣ်ခီတကပၤန့ၣ်, ပှၤအိၣ်ဘှံးအလီၢ်အကျဲဒဲယါသိးပအိၣ်ဘှံးန့ၣ် အိၣ်က့ၤဧါ. ပှၤမၤတၢ်မၤဖိအကျါတဂၤန့ၣ် တဲကဒီးဝဲဒၣ်ပ့ၤတိလၢ ဖဲဟီၣ်ကဝီၤတခွ့ၣ်တခီၣ် ဟီၣ်ကဝီၤတပဲၢ်တပၢ်အံၤန့ၣ် ပှၤလၢကျီကထံ, ပှၤလၢမၤကထံတၢ်ဖံးတၢ်မၤန့ၣ် အိၣ်ပတဖှဲးအံၤလီၤ. ပှၤဂုၤအဂၤတအိၣ်နီတဂၤဘၣ်. ဖဲန့ၣ် ပှၤမၤတၢ်မၤဖိသ့ၣ်တဖၣ် ကွၢ်လီၤသးမဲာ်တဂၤဒီးတဂၤန့ၣ်လီၤ. မ့မ့ၢ်လၢအတံဖၠူးအီၤဒုန့ၣ်, တံဘၣ်ဖၠူးအီၤဒုန့ၣ် အီလီၤဝဲဒၣ်သံးတကွံာ်ဘျီဒုန့ၣ် ဂံၢ်ဂုာ်ဝဲဒၣ်အခိၣ်ဒီး မ့မ့ၢ်လၢပှၤဖံးတၢ်မၤတၢ်ဖိလၢအဂုၤအဂၤသ့ၣ်တဖၣ် အိၣ်ဘှ့ၣ်အိၣ်ဘှီၣ်ဝဲဒၣ်ဒီး ကွၢ်ဃီၤတၢ်လၢအတံၤဘၣ်ဖၠူးအိၣ်တကပၤန့ၣ်လီၤ. ဖဲန့ၣ် မ့မ့ၢ်လၢပ့းတိဟီဒုန့ၣ် ကၢ်သိးဒီးအဝဲတယာ်ထီၣ်တၢ်ဘၣ်ထီၣ်ကယီကယီလံ. ဘၣ်ဆၣ်သနာ်က့ ခီဖျိလၢအတံၤဘၣ်ဖၠူးဂုၤဂုၤအခိၣ်ဒီး ပှၤဖံးတၢ်မၤတၢ်ဖိသ့ၣ်တဖၣ်န့ၣ် ဟးတဲက့ၤဝဲဒၣ်တၢ်ကတိၤလၢအဂုၤအဂၤဒီး ဆီတလဲက့ၤဝဲဒၣ်တၢ်တဲအကျိၤတၢ်ကတိၤအဂ့ၢ်အကျိၤသ့ၣ်တဖၣ်လၢ တၢ်ဂ့ၢ်အဂုၤအဂၤသ့ၣ်တဖၣ်န့ၣ်လီၤ. တုၤလီၤလၢမုၢ်နၤခီ 9 နၣ်ရံၣ်အဆၢကတီၢ်ဘျီဒုန့ၣ် ပှၤဖံးတၢ်မၤတၢ်ဖိတနီၤ မံကမၣ်သးလၢာ်လံ. ဘၣ်တနီၤနီၤဟီဒုန့ၣ် လၢသံးစ့ၣ်အဃိဒီး အဝဲသ့ၣ်တမံဒံးဘၣ်, တဲသကိးဒံးတၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် စဲးဂ့ၤကထံတဖျၢၣ် အစဲးနိထီၣ်သးဘျီဒုန့ၣ် အူတရံးထီၣ်ဝဲဒၣ်န့ၣ်လီၤ. တီၣ်ထီၣ်ဝဲဒၣ်ထူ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 ယါဒီးနီၤ ကၢ်သိးဒီးပှၤနိထီၣ်ဝဲဒၣ်စဲးန့ၣ်ယါဒီးနီၤ. တၢ်လၢကွန်ပျူတာအစဲးန့ၣ် အသီၣ်ဒိၣ်မးတမ့ၢ်ဧါ. အဃိသတးဒီး စဲးနိထီၣ်သးသီၣ်အံၤန့ၣ် ကျၢၢ်ဘၢအံၤဝဲဒၣ်တၢ်ဘှ့ၣ်တၢ်ဘှီၣ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. မ့မ့ၢ်လၢပ့းတိဟီဒုန့ၣ် အဝဲကနၣ်ထံစဲးသီၣ်အံၤဘျီဒုဒီး အတဲဝဲဒၣ်တံၤဘၣ်ဖၠူးလၢ တံၤဘၣ်ဖၠူးဧၢ, မ့ၢ်ပှၤကလီၤမၤတၢ်မၤလၢမုၢ်နၤခီအိၣ်အဃိသတးန့ၣ် ပှၤနိထီၣ်စဲးဂ့ၤကထံဟီဧါ. မ့မ့ၢ်လၢတံၤဘၣ်ဖၠူးဟီဒုန့ၣ် ပ့းတိဧၢ, မတဂၤလၢကမၤတၢ်မၤလၢမုၢ်နၤခီဒီးလဲၣ်. စဲးသီၣ်ထီၣ်တဖျၢၣ်န့ၣ် တမ့ၢ်သီၣ်ထီၣ်တဖျၢၣ်ဃီဖဲပမၤတၢ်တဖျၢၣ်န့ၣ်တမ့ၢ်ဘၣ်. အသီၣ်ထီၣ်ခါအံၤန့ၣ် စဲးလၢပှၤပံးဃာ် ပှၤတသူဘၣ်တဖျၢၣ်န့ၣ်ဟီ. ဖဲန့ၣ်မး ပ့းတိန့ၣ် တဲထီၣ်က့ၤဝဲဒၣ်လၢ အီ တၢ်လီၢ်ဃၢၤကၠီမၠူသူး တဲဝဲဒၣ်လၢစဲးတဖျၢၣ်န့ၣ် အကၠီအခိၣ်နူာ်တမၤတၢ်မၤအါလၢၤဘၣ်မၢ်နီၤ. မ့မ့ၢ်လၢတံၤဘၣ်ဖၠူးအီၤဒုန့ၣ် ကွၢ်ဃီၤတၢ်လၢပှၤမၤတၢ်မၤဖိသ့ၣ်တဖၣ်အိၣ်ဘျီဒုဒီး ကဲ, မတဂၤလၢကလဲၤပံးစဲးတဖျၢၣ်န့ၣ်လဲၣ်. ပ့းတိဟီဒုန့ၣ် ကွၢ်ဝဲဒၣ်ဒီးကၢ်လဲၣ်ဟီလဲၣ်, ပှၤသ့ၣ်တဖၣ်အံၤတက့ၤစံးဆၢက့ၤ အတံၤဘၣ်ဖၠူးအတၢ်သံကွၢ်နီတဂၤလဲၣ်. ပ့းတိဟီဒုန့ၣ် ဆိကမိၣ်ဝဲဒၣ်လၢအီ ပှၤသ့ၣ်တဖၣ်အံၤ ဖဲအိၣ်ဘှံးအိၣ်သါဆၢကတီၢ်န့ၣ် အဲၣ်ဒိးအိၣ်ဘှံးအိၣ်သါဝဲဒၣ်ပှဲၤပှဲၤလီၤဧါသၢနီၤ, တအဲၣ်ဒိးဟးမၤပံးမၤပိာ်တၢ်လၢအဃၣ်ဃၢၤဘၣ်ဟီဧါသၢ. ပ့းတိန့ၣ် ဆိကမိၣ်ဝဲဒၣ်ဒ်န့ၣ်. ပ့းတိတဂၤတဲဝဲဒၣ်တံၤဘၣ်ဖၠူးလၢ အိၣ်ဒၣ်ဝဲတံၤဘၣ်ဖၠူး, စဲးတဖျၢၣ်န့ၣ် ယကလဲၤပံးဒၣ်ဝဲ. နပံးသ့ဧါ ပ့းတိ. အီ ဖဲမုၢ်ဆါ ယကၠီမၠူသူး အသိၣ်လိယၤမး ဘၣ်အိးထီၣ်ကလဲၣ် ဘၣ်ပံးကလဲၣ်န့ၣ်, တမီၢ်အံၤဒု ယပံးသ့လီၤ တံၤဘၣ်ဖၠူး. မ့ၢ်ကန့ၣ်အံၤ လဲၤကၠီၤဒီးတၢ်မံ, လဲၤပံးစဲးတဖျၢၣ်န့ၣ်မ့ၢ်ဘျီဒုန့ၣ် ဟးက့ၤမ့ၢ်ချ့နီၤ. ပ့းတိတဂၤ ဟံးန့ၢ်ဝဲဒၣ် အတံၤဘၣ်ဖၠူးနဲၣ်လီၤအီၤတၢ်မံ သုံးတောင်ထိုး တဖျၢၣ်အံၤဘျီဒုန့ၣ် လဲၤဝဲဒၣ်လၢစဲးဂ့ၤကထံအအိၣ်တကပၤန့ၣ်လီၤ. အဝဲလဲၤတုၤလၢစဲးဂ့ၤကထံအိၣ်ဘျီဒုန့ၣ်, စဲးဂ့ၤကထံတဖျၢၣ်အံၤ ပှၤတအိၣ်နီတဂၤဘၣ်. အူတရံးစဲးနိထီၣ်သးလဲၤလၢ်, သီၣ်ညါဝီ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 . ပ့းတိတဂၤလ့ဃီၤဝဲဒၣ်စဲးအခိၣ်လၢၢ်ဒီးတၢ်မံဘျီဒုန့ၣ်, ပံးဝဲဒၣ်စဲးန့ၣ်လီၤ. တုၤလၢအပံးဝဲဒၣ်စဲးဝံၤဘျီဒုန့ၣ်, အဝဲဟးထီၣ်က့ၤဝဲဒၣ်လၢ စဲးဂ့ၤကထံအအိၣ်အံၤန့ၣ်လီၤ. အဝဲဟးက့ၤကန့ၢ်ဝဲဒၣ်ဖဲအခီၣ်ခါ 10 သ့ၣ်တဖၣ်ပၣ်န့ၣ်ဒီး စဲးဂ့ၤကထံတဖျၢၣ်အံၤ အတၢ်အူတရံးထီၣ်ကဒါအံၤ ထိၣ်ထိၣ်ထိၣ်ဒီးအစဲးနိထီၣ်ကဒီးအသးနၤဧၢ. ပ့းတိတဂၤ ပှဲၤဝဲဒၣ်ဒီးတၢ်လီၤဆီဘျီဒုန့ၣ်, အဝဲကရီကဒါလဲၤဝၢ်လီၤကဒီးဝဲဒၣ်လၢ စဲးဂ့ၤကထံတဖျၢၣ်အံၤအိၣ်ဘျီဒုန့ၣ်နီၤ, အဝဲကရီကဒါပံးဝဲဒၣ်စဲးန့ၣ်လီၤ. ပ့းတိပံးဝဲဒၣ်စဲးဂ့ၤကထံတဖျၢၣ်အံၤဝံၤဘျီဒုန့ၣ်, တၢ်ဆိကမိၣ်နုာ်လီၤတခါ တမ့ၢ်ဒံးဘၣ်နၤ, တၢ်လၢစဲးဂ့ၤကထံ ကွန်ပျူတာစဲးအခိၣ်လၢၢ်အံၤန့ၣ်, နကနိထီၣ်မးန့ၣ် တမ့ၢ်တၢ်ညီဒီး, နဘၣ်ဝံၤနိထီၣ်ပှၤတဃဲးဒီး, အခါအံၤဟီဒုန့ၣ် ဘၣ်မနုၤဃိလၢ အဘၣ်နိထီၣ်သးညီတဘၢဘၢညါလဲၣ်. ဘျီဒုန့ၣ် ဘၣ်မနုၤဃိလၢအကစၢ်ဘၣ်နိထီၣ်အသးလဲၣ်. ဖဲလၢအဆိကမိၣ်တၢ်ဒ်န့ၣ်အဆၢကတီၢ်န့ၣ် လၢအလီၢ်ခံတကပၤ တၢ်သီၣ်ထီၣ်ကဒီးဝဲဒၣ် ဒ်သိးဒီးတၢ်ခွဲးခွးဝဲဒၣ်မီခၣ်သီၣ်န့ၣ်လီၤ. မ့ၢ်န့ၣ်လီၤ, လၢအလီၢ်ခံတကပၤ ပှၤခွဲးခွးမီခၣ်သီၣ်ညါ ground ground န့ၣ်လီၤ. တကးဒံးဘၣ်န့ၣ် လီၤဂာ်ဒ်သိးဒီးပှၤလဲၤလူလီၤဝဲဒၣ် နီၢ်ကွံအ့ၣ်ထံသ့ၣ်တဖၣ်န့ၣ်လၢ တၢ်ကံၢ်ပိအကုးသ့ၣ်တဖၣ်န့ၣ်ပူၤမးနီၤ, သီၣ်ညါဝိဝိ. ပ့ၤတိတဂၤဆိကမိၣ်ဝဲဒၣ်လၢ မ့ၢ်ပှၤအီၣ်ဃုာ်တၢ်ဟီဧါနီၤ. ဖဲန့ၣ်အဝဲကရီကဒါလဲၤဖီၣ်ထီၣ်ဝဲဒၣ်တၢ်နိထီၣ်စဲးအထးတကုာ်န့ၣ်ဘျီဒုန့ၣ် အဝဲဝၢ်လီၤကွၢ်ဝဲဒၣ်လၢ စဲးဂ့ၤကထံအလီၢ်ခံတကပၤန့ၣ်လီၤ. အဝဲဟးဃုကွၢ်တၢ်လၢတၢ်လီၢ်ခံတကပၤအံၤနာ်ဂ့ၤသ့ၣ်န့ၣ် အတထံၣ်တၢ်နီတမံၤဘၣ်. လၢစဲးဂ့ၤကထံအလီၢ်ခံတကပၤအံၤန့ၣ် တၢ်ပူၤတအိၣ်လၢပှၤကဟးထီၣ်အဂီၢ်နီတဆူဘၣ်. တၢ်ပူၤမ့ၢ်အိၣ်နာ်ဂ့ၤသ့ၣ်န့ၣ် တုၤဒၣ်လဲာ်လၢတြီၢ်ပှၤကညီတဂၤအဂီၢ်ဒီး တအိၣ်နီတဆူဘၣ်. မ့မ့ၢ်လၢ စဲးဂ့ၤကထံအလီၢ်ခံတကပၤဟီဒုန့ၣ် ဘၣ်တၢ်ဒူၣ်ဃာ်အီၤဒီးထးပိထးက့တၤကီၢ်သ့ၣ်ဒီး ဒီးတၤလပၢ်သ့ၣ်တနီၤန့ၣ်လီၤ. အမ့ၢ်ဟးထီၣ်ခူသူၣ်လၢတၤလပၢ်အဖီလာ်နာ်ဂ့ၤသ့ၣ်န့ၣ် ပ့ၤတိကဘၣ်ထံၣ်လီၤနီၤ. ပ့ၤတိတဂၤတချုးလၢအက့ၤဒံးဘၣ်န့ၣ် အဝဲဟးကွၢ်တၢ်လၢအခိၣ်အဃၢၤဝးဝးဘျီဒုန့ၣ် တဲထီၣ်ဝဲဒၣ်လၢ ဟဲ, မတၤတဂၤလဲၣ်, မတၤတဂၤလဲၣ်, ဘၣ်လိၣ်မၤကလံၤယၤတဂ့ၤနီၤ, ကထံၣ်လိာ်သးဒီးယၤ. ပ့ၤတိန့ၣ် တဲဝဲဒၣ်ဒ်န့ၣ်ဝံၤဒီး အဝဲက့ၤဂ့ၤဝဲဒၣ်လၢအတၢ်အိၣ်ဘှံးအိၣ်သါအဒဲန့ၣ်လီၤ. တုၤလၢအဝဲက့ၤတုၤလၢအတၢ်အိၣ်ဘှံးအိၣ်သါအဒဲလၢအလီၢ်မံပူၤဘျီဒုန့ၣ် အဝဲတစဲးဆိကမိၣ်လၢၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢၤဘၣ်ဘျီဒုဒီး နုာ်လီၤဒီးမံဝဲဒၣ်န့ၣ်လီၤ. တုၤလီၤလၢမုၢ်နၤခီဖးဖီမုၢ် 12 နၣ်ရံၣ်သ့ၣ်တဖၣ်ပၣ်န့ၣ်ဘျီဒုန့ၣ် ပ့ၤတိတဂၤ နၢ်ဟူကဒီးဝဲဒၣ်ထွံၣ်အူယူၤသီၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤမၤတၢ်ဖိတဂၤ ကိးပၢၢ်ထီၣ်ဝဲဒၣ်အတံၤဘၣ်ဖၠူးန့ၣ်လီၤ. တံၤဘၣ်ဖၠူး, တံၤဘၣ်ဖၠူး, ဝံသးစူၤ, ဂဲၤဆၢထၢၣ်နီတထံၣ်မး တံၤဘၣ်ဖၠူး, ယဘၣ်သးထီၣ်တၢ်လီၢ်ညါ တံၤဘၣ်ဖၠူး. မ့မ့ၢ်လၢတံၤဘၣ်ဖၠူးအီၤဒုန့ၣ် သံးအစုၣ်ထီၣ်ဒီး မံကမၣ်သးလီၤကၢ်လီၤကုာ်န့ၣ်လီၤ. အဃိသတးဒီး ပ့ၤတိန့ၣ် ဂဲၤဆၢထၢၣ်ဒီး ကဲ, နမ့ၢ်အဲၣ်ဒိးလဲၤတၢ်လီၢ်ခံဒီး ယကလဲၤဟးဂုာ်နၤသု. ကိးဂဲၤဆၢထၢၣ်အဝဲသ့ၣ်လၢာ်တဂ့ၤ, မၤတၢ်မၤလီၤဘှံးလီၤတီၤဘျီဒုဒီး ကမံကၢ်သု, ယကလဲၤဆှၢနၤဒၣ်ဝဲ. ဖဲန့ၣ်နီၤ ပှၤမၤတၢ်ဖိတဂၤအံၤ ကျၢၢ်ကျးလီၤအခိၣ်ဒီး အဝဲသ့ၣ်လဲၤဃီၤဝဲဒၣ်လၢတၢ်ဟးလီၢ်တကပၤန့ၣ်လီၤ. ပ့ၤတိန့ၣ် အကိာ်ပူၤဆံၣ်ဘီထီၣ်ဘျီဒုဒီး အဝဲထုးထီၣ်ဃာ်ဝဲဒၣ်မိၤထူသၢထူဘျီဒုန့ၣ် ဆွံလီၤဃာ်ဝဲဒၣ်လၢ အဆ့ကၤထၢၣ်ဖိတဖျၢၣ်အလိၤန့ၣ်လီၤ. မ့မ့ၢ်လၢပှၤတဂၤအံၤဟီဒုန့ၣ် လဲၤဝဲဒၣ်လၢပ့ၤတိအမဲာ်ညါ, အဝဲလဲၤတၢ်လၢပ့ၤတိအမဲာ်ညါနၤအံၤသ့ၣ်န့ၣ် လီၤဂာ်ကၢ်သိးဒီး အဝဲပျံၤတၢ်ဘၣ်ယိၣ်တၢ်ဘျီဒုန့ၣ်နီၤ, အဝဲဟးလ့ဝဲဒၣ်ဒၤမံလၢန့ၣ်တထံၣ်ထံၣ် လၢအံၤတထံၣ်ထံၣ် လၢအမဲာ်အနါပူၤန့ၣ်နီၤ တၢ်ပျံၤတၢ်ဖုးသ့ၣ်တဖၣ်ဟဲဖျါထီၣ်ဝဲဒၣ်ဒီး ပ့ၤတိန့ၣ် ကွၢ်ဝဲဒၣ်ပှၤတဂၤအံၤဒု အပျံၤတၢ်ဖျါကြုၢ်ကလာ်န့ၣ်လီၤ. ပ့ၤတိန့ၣ် ဟ့ၣ်ဂံၢ်ဟ့ၣ်ဘါအီၤဒီးတဲအီၤလၢ ပျံၤတၢ်တဂ့ၤ, ယအိၣ်ဒီးနၤနီတဂၤညါဒီး. ဖဲန့ၣ်နီၤ ပှၤမၤတၢ်ဖိတဂၤအံၤ ဝၢ်လီၤဝဲဒၣ်လၢတၢ်ဟးလီၢ်ပူၤဆၢကတီၢ်ခါန့ၣ် မ့မ့ၢ်ပ့ၤတိဟီဒုန့ၣ် ဂဲၤဆၢထၢၣ်ဒီးအိၣ်ခိးလၢတၢ်ဟးလီၢ်အချၢတကပၤန့ၣ်လီၤ. ပ့ၤတိတဂၤထုးထီၣ်ဖၢဝဲဒၣ်အမိၢ်တခီခီဒီး အဝဲဆိကမိၣ်ထီၣ်ဝဲဒၣ်ပှၤတဂၤအံၤအဂ့ၢ် ပှၤလၢအဟဲဆှၢဝဲဒၣ်တဂၤအံၤဘျီဒုန့ၣ် အဝဲနံၤခူသူၣ်ဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ပ့ၤတိန့ၣ် အၢနီၤ ပှၤတဂၤအံၤအသးနံၣ်အိၣ်လၢ 40 လံဒီး အပျံၤတၢ်ကၢ်သိးဒီးဖိသၣ်တဂၤလီၤမုၢ်နီၤ. တၢ်တနၤန့ၣ်နီၤ လါကပီၤလီၤဘၣ်ဆၣ်သနာ်က့ တၢ်အၢၣ်သ့ၣ်တဖၣ်အိၣ်ဝဲဒၣ်လၢမူခိၣ် ဒီသဒၢသးဒီးလါတၢ်ကပီၤသ့ၣ်အဃိသတးဒီး လါအတၢ်ကပီၤန့ၣ် ကပီၤလီၤဝဲဒၣ်တထံၣ်ထံၣ်ဒီး လီၤမၢ်ကွံာ်ဝဲဒၣ်တထံၣ်ထံၣ်န့ၣ်လီၤ. ဖဲလၢပ့ၤတိဖၢထီၣ်မိၢ်ဒီး ထုးစ့ၣ်အဆၢကတီၢ်န့ၣ် အဝဲနၢ်ဟူကဒီးဝဲဒၣ် ပှၤဟးသီၣ်လၢအလီၢ်ခံတကပၤန့ၣ်လီၤ. ပှၤဟးသီၣ်လၢအလီၢ်ခံတဂၤအံၤ အဟးသီၣ်ပတုာ်ဝဲဒၣ်လၢပ့ၤတိအလီၢ်ခံတီတီဘျီဒုန့ၣ် ဟဲ, နမိၢ်ထူအပိာ်မ့ၢ်အိၣ်န့ၣ် ဒုးအီဝဲယၤနီတထူက့ၤ. ပ့ၤတိဃၣ်ကွၢ်လီၤတၢ်လၢအလီၢ်ခံဘျီဒုန့ၣ် ထံၣ်ဝဲဒၣ်ပှၤလၢဃ့အီၣ်မိၢ်ထူတဂၤန့ၣ်လီၤ. ပှၤတဂၤအံၤသိးဃာ်ဝဲဒၣ်ဒီးဆ့ကၤအလွဲၢ်ဂီၤစုထီအကွ့လ့ဘျီဒုန့ၣ် မ့မ့ၢ်လၢအထဲကူအီၤဒုန့ၣ် ကူဃာ်ဝဲဒၣ်ထဲကူဖုၣ်ဖုၣ်ဂီၤဖိန့ၣ်လီၤ. ပ့ၤတိကွၢ်ထံကွၢ်ဆးဝဲဒၣ်ပှၤတဂၤအံၤအတၢ်ကူတၢ်သိးန့ၣ်နီၤ, မ့မ့ၢ်လၢအထဲကူအထိးနါသ့ၣ်တဖၣ်န့ၣ် လီၤဂာ်ကၢ်သိးဒီးထွံၣ်အ့ၣ်ညၣ်ပာ် ကၢ်သိးဒီးထွံၣ်အ့ၣ်ထုးဃာ်တဲတဘၣ်ဘၣ်. တၢ်န့ၣ်ညၣ်ပြံညၣ်ပြဲး ကယၢ်ပာ်န့ၣ်လီၤ. တနၤညါအံၤ ခီဖျိလၢတၢ်အၢၣ်အိၣ်လၢမူခိၣ်အဃိသတးဒီး လါတၢ်ကပီၤသ့ၣ်တဖၣ်အံၤန့ၣ် ကပီၤတထံၣ်ထံၣ် ခံးတထံၣ်ထံၣ်ဒီး ပ့းတိတဂၤ ကွၢ်ဝဲဒၣ်ပှၤတဂၤအံၤအမဲာ်တဖျါရှဲရှဲဘၣ်. အဝဲကွၢ်ဝဲဒၣ်ပှၤတဂၤအံၤအမဲာ်နါဖျါတရှဲဘၣ်နၤအံၤသ့ၣ်န့ၣ် အဝဲတယာ်ဝဲဒၣ်ဘၣ်လံ. ပ့းတိန့ၣ်စံးဝဲဒၣ်, အီ, နၤန့ၣ် ပှၤကိးနၤလၢနမံၤလၢငစိတမ့ၢ်ဧါ. ဖဲန့ၣ်ပှၤလၢဃ့အီၣ်အီၤမီၤထူတဂၤအံၤ အတၢ်ကျၢၢ်ကျးလီၤခိၣ်န့ၣ်လီၤ. ငတိန့ၣ် အဝဲထုးထီၣ်ဝဲဒၣ်မီၤထူတထူလၢအဆ့ကၤထၢၣ်ဝံၤဘျီဒုဒီး ဟ့ၣ်လီၤဝဲဒၣ်ပှၤတဂၤအံၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤလၢအအိၣ်လၢတၢ်ဟးလီၢ်ပူၤတဂၤအံၤ ကရီကဒါဟးထီၣ်ဝဲဒၣ်လၢတၢ်ဟးလီၢ်အချၢဘျီဒုန့ၣ် လ့ဃီၤဝဲဒၣ်ဒၤမံလၢပ့းတိဒီးငစိအအိၣ်န့ၣ်လီၤ. ဘၣ်ဆၢဘၣ်တီၢ်ဝဲဒၣ်ဖဲ ပ့းတိန့ၣ် ယိၤဃီၤဝဲဒၣ်မီၤထူဒီး ဟ့ၣ်လီၤဝဲဒၣ် မီၤထူလၢငစိန့ၣ်လီၤ. ဖဲန့ၣ် ထံၣ်လီၤကၠီၤဘၣ်ဝဲဒၣ်ပ့းတိအစုတတိၢ်န့ၣ်လီၤ. ဖဲလၢပှၤထီၣ်တၢ်ဟးလီၢ်တဂၤအံၤ ဟးထီၣ်လၢတၢ်ချၢဒီး လ့ဃီၤတၢ်မံလၢ ပ့းတိသ့ၣ်အိၣ်တကပၤအဆၢကတီၢ်န့ၣ် ပ့းတိနၤအံၤသ့ၣ်န့ၣ် အလဲၤကွၢ်ထံဘၣ်ဝဲဒၣ် အမဲာ်ချံန့ၣ် လဲၤလိၤဃီၤဝဲဒၣ်လၢ ပှၤတဂၤအံၤအမဲာ်လိၤလိၤန့ၣ်လီၤ. တုၤလၢတၢ်မံအတၢ်ကပီၤလ့ဃီၤသးလၢ ပှၤတဂၤအံၤအမဲာ်သၣ်လိၤတီတီအဃိသတးဒီး ဖဲန့ၣ်အဆၢကတီၢ်န့ၣ် ပ့းတိထံၣ်ဝဲဒၣ်ပှၤတဂၤအံၤအမဲာ်နါ လၢတၢ်မံအမ့ၣ်အူတၢ်ကပီၤဖီလာ် ပျီပျီရှဲရှဲန့ၣ်လီၤ. တၢ်လၢအထံၣ်ဘၣ်ဝဲဒၣ်န့ၣ် တၢ်လီၢ်ဃၢၤငစိတဂၤအမဲာ်သၣ်န့ၣ် အိၣ်ဝဲဒၣ်ဘံၣ်တၢ်ပျးဘျီဒုန့ၣ် လီၤဂာ်ကၢ်သိးဒီးနၢၤဘျါ ကိၣ်နၢၤဘျါန့ၣ်လီၤ. အိၣ်ကရံၣ်ဒံၣ်ဘျီဒုန့ၣ် အိၣ်ဝဲဒၣ်ဘံၣ်တၢ်ပျးကလး ငစိန့ၣ် နံၤထီၣ်ပျးဝဲဒၣ်ပ့းတိဘျီဒုဒီး သွံၣ်လၢအကိာ်ပူၤသ့ၣ်တဖၣ် သွံၣ်လၢအခိၣ်သၣ်ဃံလိာ်သ့ၣ်တဖၣ်အံၤန့ၣ် ဖျိးထီၣ်ဒီးဘၣ်ဝဲဒၣ် လီၤကၠီၤဘၣ်ဝဲဒၣ်ငတိအစုလၢအနဲၣ်ဃီၤဝဲဒၣ်မီၤထူတကပၤအံၤန့ၣ်လီၤ. ဖဲန့ၣ် ပှၤလၢဟးထီၣ်လၢတၢ်ဟးလီၢ်ပူၤလ့ထီၣ်တၢ်မံတဂၤအံၤ ဟါ, ဟါ, တၢ်န့ၣ်, တၢ်န့ၣ်ငစိ, ငစိလီၤတၢ်န့ၣ်. ပှၤမၤတၢ်ဖိလၢအဟးထီၣ်လၢတၢ်ဟးလီၢ်အချၢတဂၤအံၤ တၢၤလီၤဝဲဒၣ်တၢ်မံဖဲန့ၣ်တထံၣ်ဃီဒီး ကရီကဒါက့ၤစံၣ်ဃီၤဝဲဒၣ်လၢတၢ်အိၣ်ဘှံးအဒဲတကပၤန့ၣ်လီၤ. မ့မ့ၢ်လၢပ့းတိဒီး ငစိလၢအခိၣ်သၣ်ဃံဘံၣ်တၢ်အဝဲသ့ၣ်ခံဂၤအံၤန့ၣ် ကွၢ်လီၤသးမဲာ်ဒီး အိၣ်တီၢ်ဝဲဒၣ်လၢတၢ်ဟးလီၢ်အမဲာ်ညါ လၢပှၢ်အခီၣ်ထံးန့ၣ်လီၤ. မ့ၢ်တၢ်တဲဖိဒ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်. ကအိၣ်ဒံးဝဲဒၣ်အကူးအကတၢၢ်နီၣ်ဂံၢ်ခံန့ၣ်လီၤ. မ့ၢ်စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံနီၢ်ဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.